ဖိဒ်ယုၢ်အခိၣ်တီဒုးကဲဝဲဒၣ် စီၤပၤမၤသံဝဲဒၣ်ဖိၣ်ဃဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိးနီၤ. ဒီးတချုးလၢပလဲၤကနၣ်ဝဲဒၣ်ပူဖိဒ်ယုၢ်ဒံးဘၣ်အခါန့ၣ်, သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါနကၠီတဂၤတ like, တဂၤတ share, မ့တမ့ၢ်တခီ, တဂၤတ comment ဘၣ်ဆိနီၤ. ဒီးခဲအံၤဒုးပတမၤလၢာ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်န့ၣ်လၢၤဘၣ်. ဒီးပကလဲၤဝဲဒၣ်လၢပူဖိဒ်ယုၢ်န့ၣ်လီၤနီၤ. တၢ်စံးဝဲဒၣ်တဘျီ ဘၣ်တနံၤ, စီၤပၤန့ၣ်နီၤ အဝဲဆ့ၣ်နီၤဝဲဒၣ်လၢအနူၢ်ပူၤဒီး အဝဲဆိကမိၣ်ထီၣ်တၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ်နီၤ, လၢအမိၢ်ပၢ်ဖံဖုအစိၤလၢညါခါန့ၣ် တၢ်လဲၤထီၣ်လဲၤထီသ့ၣ်တဖၣ်န့ၣ်တအိၣ်ဒံးဘၣ်. ဒီးမ့မ့ၢ်လၢအခံန့ၣ်နီၤ အဝဲလိၣ်ဘၣ်ဝဲဒၣ်လၢ တၢ်လဲၤထီၣ်လဲၤထီ ဘၣ်ဃးဝဲဒၣ်လၢ technology မ့ၢ်ဂ့ၤ, တၢ်တမံၤတမံၤဂ့ၤန့ၣ် အဲၣ်ဒိးဝဲဒၣ်လၢ လဲၤထီၣ်လဲၤထီဖဲအစိၤန့ၣ်လီၤနီၤ. အဃိန့ၣ်စီၤပၤန့ၣ် အဝဲလိၣ်ဘၣ်ဝဲဒၣ်ပှၤကူၣ်ဘၣ်ကူၣ်သ့, ဒီးပှၤသ့ၣ်တဖၣ်လၢအသ့အဘၣ်, ဒီးဖဲန့ၣ် အဝဲကိးဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ဒ်လဲၣ်န့ၣ်, နသုကိးဂၤဒဲးကနၣ်မ့ၢ်ထံ, စးထီၣ်တနံၤဒီးဆူညါ, နသုလဲၤဃုဝဲဒၣ်ပှၤကူၣ်ဘၣ်ကူၣ်သ့လၢ အဝဲသ့ၣ်အိၣ်ဝဲဒၣ်ဒီးအတၢ်အူတၢ်ပီမ့ၢ်ဂ့ၤ, ဒုးတၢ်သ့မ့ၢ်ဂ့ၤ, ခးတၢ်သ့မ့ၢ်ဂ့ၤ, ပှၤတဂၤဂ့ၤတဂၤဂ့ၤလၢအဝဲသ့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်, ဟဲလၢယနူၢ်ပူၤ, ဒီးဟဲတီၣ်ဖျါထီၣ်ဒံး. ဘၣ်မနုၤဃိလဲၣ်န့ၣ် အခဲအံၤန့ၣ် ယလိၣ်ဘၣ်ဝဲဒၣ်ပှၤကူၣ်ဘၣ်ကူၣ်သ့, ဒ်သိးယကမၤလဲၤထီၣ်လဲၤထီဝဲဘၣ်ဃးဝဲဒၣ်လၢ ယကဲထီၣ်ဘၣ်ဝဲဒၣ်စီၤပၤတစိၤညါအံၤန့ၣ်, ပှၤထံဖိကီၢ်ဖိသ့ၣ်တဖၣ်န့ၣ် အသုသးပ့ၤနီၣ်ယၤတသ့တဂ့ၤန့ၣ်လီၤ. စီၤပၤန့ၣ်ဟ့ၣ်လီၤဝဲဒၣ်တၢ်ကလုၢ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ပှၤမ့မ့ၢ်လၢအပျဲၢ်အဘီၣ်သ့ၣ်တဖၣ်န့ၣ်မၤဘၣ်နီၤ, အဝဲလဲၤဝဲဒၣ်လၢသဝီဒီးဝ့ၢ်လၢအဂုၤအဂၤသ့ၣ်တဖၣ်နီၤ, လဲၤရၤလီၤဝဲဒၣ်သးခုကစီၣ်သ့ၣ်တဖၣ်အံၤန့ၣ်လီၤ. ဒီးလဲၤဃုဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လီၤ. ဒီးနီၢ်ကီၢ်န့ၣ်စီၤပၤန့ၣ်နီၤ, လၢအခိၣ်နူာ်ပူၤအကူၣ်ထီၣ်တၢ်တခီန့ၣ်နီၤ, အဝဲလိၣ်ဘၣ်ဝဲဒၣ် ဒ်သိးပှၤကညီတဂၤလၢ်လၢ်လၢမ့ၢ်သံဒီးက့ၤမၤသမူထီၣ်သ့န့ၣ်လီၤနီၤ. မ့တမ့ၢ်တခီ, ပှၤကညီတဂၤအံၤမ့ၢ်သံန့ၣ် နဟံးန့ၢ်ဝဲဒၣ်အခိၣ်နူာ်မ့ၢ်ဂ့ၤ, မ့တမ့ၢ်တခီ အဝဲသ့ၣ်အတၢ်တူၢ်ဘၣ်, ဒီးအဝဲသ့ၣ်အတၢ်ဆိကမိၣ်သ့ၣ်တဖၣ်န့ၣ်ခဲလၢာ်ဒီး ပၢနုာ်ဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ်အကိာ်ပူၤ, စီၤပၤန့ၣ် လိၣ်ဘၣ်ဝဲဒၣ်ယဲအံၤန့ၣ်လီၤနီၤ. ဒီးဖဲန့ၣ်အခါ အပျဲၢ်အဘီၣ်သ့ၣ်တဖၣ်န့ၣ်လဲၤဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒုး ဟဲတီၣ်ဖျါထီၣ်လံနီၤ. ဟဲတီၣ်ဖျါထီၣ်ဝဲဒၣ်ဒ်လဲၣ်န့ၣ်, တဂၤန့ၣ်ပှၤဟဲတီၣ်ဖျါထီၣ်တၢ်ကူၣ်ဘၣ်ကူၣ်သ့ဒီဒူၣ်ဒီထၢ, ဒီးဖဲစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် လဲၤဝဲဒၣ်လၢသဝီလီၢ်ခံကတၢၢ်အိၣ်တဖျၢၣ်, ဖဲန့ၣ်လဲၤတိၢ်လိာ်သးဒီးဖိၣ်ဃဲန့ၣ်လီၤ. ဖိၣ်ဃဲန့ၣ်ကဲဝဲဒၣ်ပှၤယိယိဖိ ပှၤမုၢ်ဆ့ၣ်မုၢ်ဂီၤဖိန့ၣ်လီၤနီၤ. ဒီးဖိၣ်ဃဲန့ၣ်ဆ့ၣ်နီၤဝဲဒၣ်လၢအဒဲလီၢ်လံၤဖီဃးတဖျၢၣ်န့ၣ်အပူၤဒီး စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်ဟဲလၢအအိၣ်န့ၣ်လီၤ. ဖဲန့ၣ်စီၤပၤအပျဲၢ်အဘီၣ်န့ၣ်စံးအီၤန့ၣ်လီၤ. နၤန့ၣ်ပှၤကိးနမံၤဒ်လဲၣ်. ဖဲန့ၣ်ဖိၣ်ဃဲကွၢ်တၢ်ဒီး အကစၢ်ဖုးညါမၤသးဒီး စီၤပၤအပျဲၢ်အဘီၣ်သ့ၣ်တဖၣ်အိၣ်ဟဲမၤတၢ်မနုၤလီၤနီၤ. ဖဲန့ၣ်နီၤ ဖိၣ်ဃဲန့ၣ်ကွၢ်ထီၣ်ဝဲဒၣ် စီၤပၤအပျဲၢ်ခိၣ်ဆၢၣ်တၢ်န့ၣ်မဲာ်ဒီးတဲအီၤ, ယၤန့ၣ် ယၤဆ့ၣ်နီၤအီၣ်မ့ၤနီၤ. ခဲကဲအံၤန့ၣ် စီၤပၤဟ့ၣ်လီၤဝဲဒၣ်တၢ်ကလုၢ်ဒီးမၢဃုဝဲဒၣ်ပှၤကူၣ်ဘၣ်ကူၣ်သ့, ဒီးဖဲန့ၣ်ဖိၣ်ဃဲဒီး ဒီးပှၤကူၣ်ဘၣ်ကူၣ်သ့ဒ်လဲၣ်တကလုာ်လဲၣ်နီၤ. စီၤပၤအပျဲၢ်ခိၣ်ဆၢၣ်တၢ်တဲအီၤ ပှၤကူၣ်ဘၣ်ကူၣ်သ့လၢ အဝဲသ့ၣ်အိၣ်ဒီးတၢ်သ့တၢ်ဘၣ်တၢ်အူတၢ်ပီမ့ၢ်ဂ့ၤ, တၢ်တမံၤဂ့ၤတမံၤဂ့ၤ လၢအဝဲသ့ၣ်မၤဝဲဒၣ်သ့နီၤ. ဖဲန့ၣ်ဖိၣ်ဃဲတၢ်အဲၣ်ဒိးသ့ၣ်ညါမ့ၢ်ဧါ, ဒီးနတဲတၢ်အံၤဘၣ်နၢ်ပၢၢ်လဲၣ် နဟ့ၣ်ယၤဒိတခါဒံး. အနီၢ်ကီၢ်န့ၣ်စီၤပၤန့ၣ်တအဲၣ်ဘၣ်နီၤ လၢကတဲဖျါဝဲဒၣ်တၢ်ကူၣ်သူၣ်သ့ၣ်တဖၣ်. ဖဲန့ၣ် စီၤပၤအပျဲၢ်ခိၣ်ဆၢၣ်တၢ်တဲအီၤ, ဖိၣ်ဃဲ, ယဲအံၤ စီၤပၤန့ၣ် အဲၣ်ဒိးမၤလဲၤထီၣ်လဲၤထီဝဲဒၣ်အခ့အဃိန့ၣ် ကကဲပှၤတဂၤလၢ်လၢ်လၢ မ့ၢ်အိၣ်ဝဲဒၣ်တၢ်အူတၢ်ပီမ့ၢ်ဂ့ၤ တၢ်သ့တၢ်ဘၣ်မ့ၢ်ဂ့ၤလၢ ပှၤတဂၤမ့ၢ်သံဒီး က့ၤမၤသမူထီၣ်သ့, မ့တမ့ၢ်ဘၣ်တခီန့ၣ်နီၤ တဲဝဲဒၣ် အိၣ်ဒီးတၢ်အူတၢ်ပီဒီး ဟံးန့ၢ်ဝဲဒၣ် အဝဲသ့ၣ်အတၢ်ဆိကမိၣ်, အဝဲသ့ၣ်အခိၣ်နူာ်, အခီပညီဒ်သိးအဝဲသ့ၣ်အကဒုကလးသ့ၣ်တဖၣ်န့ၣ်ဒီး လဲၤပၢနုာ်ဝဲဒၣ်လၢ တၢ်ဂုၤတၢ်ဂၤ မ့တမ့ၢ်တခီ ပှၤကညီလၢအဂၤလၢအဝဲသ့ၣ်တ့ထီၣ်ဝဲသ့န့ၣ်လီၤနီၤ. ပှၤဖဲန့ၣ် ဖိၣ်ဃဲန့ၣ် အဝဲနီၣ်ထီၣ်ဘၣ်ဝဲဒၣ်လၢညါခါအသကိးအိၣ်တဂၤ ကဲဝဲဒၣ်ပှၤကူၣ်ဘၣ်ကူၣ်သ့. အသကိးတဂၤအံၤန့ၣ်နီၤ မ့ၢ်ဘၣ်ဃးဝဲဒၣ်လၢတၢ်ကူၣ်ဘၣ်ကူၣ်သ့လၢ technology သ့ၣ်တဖၣ်န့ၣ် အပတီၢ်ထီဂ့ၤမးနီၤ သ့ၣ်ညါခဲလၢာ်. ဒီးအသကိးတဂၤအံၤန့ၣ် ဂုာ်ကျဲးစၢးမၤဝဲဒၣ်တဘျီဘျီလံနီၤ. ဖိၣ်ဃဲသကိးတဂၤအံၤန့ၣ် မၤဝဲဒၣ်ဒ်လဲၣ်န့ၣ် ပှၤတဂၤလၢမ့ၢ်သံန့ၣ်နီၤ အဝဲဟံးန့ၢ်ဝဲဒၣ်အကဒုကလးမ့ၢ်ဂ့ၤ, ဟံးန့ၢ်ဝဲဒၣ်တၢ်ဆိကမိၣ်သ့ၣ်တဖၣ်န့ၣ်မ့ၢ်ဂ့ၤဒီး လဲၤပၢနုာ်ဝဲဒၣ်လၢဆၣ်ဖိကီၢ်ဖိသ့ၣ်တဖၣ်န့ၣ်အကိာ်ပူၤ, ဒီးခိးကွၢ်ဝဲဒၣ် မ့ၢ်အကဲထီၣ်သးကသ့ဧါနီၤ. မၤကွၢ်ဝဲဒၣ်အဘျီလၢအဆံဆံ, သနာ်က့တၢ်တကဲထီၣ်သးနီတဘျီဘၣ်န့ၣ်လီၤနီၤ. ဖဲပှၤမ့ၢ်သံအခါန့ၣ်နီၤ ဖိၣ်ဃဲသကိးတဂၤအံၤ ကလဲၤဝဲဒၣ်လၢပှၤသံသ့ၣ်တဖၣ်န့ၣ်အအိၣ်ဒီး ကလဲၤမၤန့ၢ်ဝဲဒၣ်အကလၤနၤဧၢနီၤ. မ့တမ့ၢ်ဘၣ်နီၤ ကဟံးန့ၢ်ဝဲဒၣ် အဝဲသ့ၣ်အကၠိၣ်ဘျီန့ၣ် ဟဲက့ၤကၠီၤဝဲဒၣ်လီၤမၤကွၢ်ဝဲဒၣ်န့ၣ်လီၤ. ဝံၤလီၤန့ၣ် အဝဲသ့ၣ်ဟံးန့ၢ်ဝဲဒၣ် အခိၣ်နူာ်မ့ၢ်ဂ့ၤ အတၢ်ဆိကမိၣ်မ့ၢ်ဂ့ၤဒီး ပၢနုာ်ဝဲဒၣ်လၢဒ်သိး ပဒဲကိၣ်မ့ၢ်ဂ့ၤ တၢ်အုးကိၣ်မ့ၢ်ဂ့ၤ တၢ်တမံၤတမံၤလၢအကဲဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်န့ၣ်အကိာ်ပူၤဒီး ပၢနုာ်ဝဲဒၣ်မၤဝဲဒၣ် ဘၣ်ဆၣ်ဒီးမၤဝဲဒၣ်တကဲထီၣ်နီတဘျီဘၣ်န့ၣ်လီၤနီၤ. ဖဲန့ၣ်ဖိၣ်ဃဲန့ၣ်တဲဝဲဒၣ် စီၤပၤပျဲၢ်ခိၣ်ဆၢန့ၣ်လီၤ. အိ စီၤပၤလိၣ်ဘၣ်ဝဲဒၣ်ပှၤကူၣ်ဘၣ်ကူၣ်သ့မ့ၢ်ဧါ, ယသကိးအိၣ်တဂၤနီၤ, ယကလဲၤဒၣ်ဝဲတဲဝဲ. သနာ်က့တချုးလၢအသကိးတဂၤအံၤလဲၤဒံးဘၣ်အခါန့ၣ်နီၤ, စီၤပၤန့ၣ်မၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ် လဲၤထီၣ်ဒုးတၢ်ဒီး လဲၤဒုးန့ၢ်တၢ်လီၢ်တတီၤနၤဧၢနီၤ. ဖဲန့ၣ်စီၤပၤအပျဲၢ်အဘီၣ်သ့ၣ်တဖၣ်သံဒီဒူၣ်ပာ်ဃုာ်ဝဲဒၣ်ဒီး အပျဲၢ်ခိၣ်ဆၢဖးဒိၣ်တဂၤလၢ အနာ်ဝဲဒၣ်ဘူၣ်, ပှၤကညီတဂၤလၢဒုးတၢ်သ့မံၤအူသၣ်ဖျါ. ဖဲန့ၣ်အပျဲၢ်ခိၣ်ဆၢတဂၤအံၤန့ၣ်နီၤ ဘၣ်ဒိဘၣ်ထံးဒီး ဝဲဟဲက့ၤကၠီၤလၢစီၤပၤနုာ်ပူၤန့ၣ်လီၤ. ဒီးဖဲန့ၣ်ဝဲဟဲက့ၤကၠီၤဒီးစီၤပၤန့ၣ်ကွၢ်လီၤပသ့ၣ်ဒီးအပျဲၢ်တဂၤအံၤ ဘိကသံအီၤနီၤ, ဘၣ်မၤဒ်လဲၣ်. ဖဲန့ၣ် ပှၤလၢဟဲဒုးနဲၣ်ဖျါထီၣ်ဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် စီၤပၤန့ၣ်မၤနီတဂၤဘၣ်နီၤ, လၢခံကတၢၢ်စီၤပၤတၢ်မုၢ်လၢ်လၢာ်. ဖဲန့ၣ်ဖိၣ်ဃဲန့ၣ်နီၤ ဟဲလံ, ဟဲကိးဒီးသကိးတဂၤ, မ့ၢ်သကိးတဂၤတၢ် ကဲဝဲဒၣ်ပမ့ၢ်တဲလၢတၢ်ကတိၤလၢာ်န့ၣ် ပှၤကူၣ်ဘၣ်ကူၣ်သ့လၢဘၣ်ဃးဝဲဒၣ်လၢ scientist တပၤနီၤ, ကဲဝဲဒၣ်ပှၤတဂၤလၢ အိၣ်ဒီးတၢ်အူတၢ်ပီ, အဃိန့ၣ်အဝဲ နၢ်ဟူဝဲဒၣ်စီၤပၤ ဟ့ၣ်လီၤဝဲဒၣ်တၢ်ကလုၢ်ယဲထံဃိန့ၣ် အဲၣ်ဒိးမၤဝဲဒၣ်ရၣ်နီၤ. ပျဲတုၤဖိၣ်ဃဲလဲၤ ကိးဝဲဒၣ်သကိးတဂၤဒီးတိလိာ်သးဒီးစီၤပၤအခါန့ၣ်နီၤ, ဖဲန့ၣ်အခါစီၤပၤန့ၣ် စံးဝဲဒၣ်ဖိၣ်ဃဲသကိးန့ၣ်လီၤ. နၤန့ၣ်နမၤတၢ်တသ့မနုၤလဲၣ်, နတၢ်သ့တၢ်ဘၣ်အိၣ်မနုၤလဲၣ် တဲယၤထံၣ်. ဖိၣ်ဃဲသကိးတဂၤတဲအီၤ ယၤန့ၣ် ယတၢ်သ့တၢ်ဘၣ်အိၣ်တဘျုးမ့ၢ်ညါ, သနာ်က့တၢ်ဖိတၢ်လံၤလၢယကတ့ထီၣ်န့ၣ်နီၤ, ယကျိၣ်ယစ့ယတၢ်ထူးတၢ်တီၤတအိၣ်ဘၣ်အဃိန့ၣ် ယမၤတသ့ဘၣ်နီၤ. နဟ့ၣ်ယၤအဒိဒ် စီၤပၤန့ၣ်စံး, အဒိလီၤဂာ်ဝဲဒၣ်ဒ်သိးပှၤတဂၤလၢအမ့ၢ်သံ, ဒီးပှၤတဂၤအံၤ အတၢ်တူၢ်ဘၣ်မ့ၢ်ဂ့ၤ အတၢ်ဆိကမိၣ်မ့ၢ်ဂ့ၤ တၢ်တမံၤလၢ်လၢ်လၢအိၣ်လၢအခိၣ်နူာ်ပူၤန့ၣ်နီၤ, ယဆီတလဲယထုးထီၣ်ဒီး ယလဲၤပၢနုာ်ဝဲဒၣ်လၢတၢ်ဂုၤတၢ်ဂၤသ့ၣ်တဖၣ်န့ၣ် အကိာ်ပူၤသ့န့ၣ်လီၤ. ပှၤစီၤပၤနၢ်ဟူယဲထံဃိန့ၣ် စီၤပၤတဲဘၣ်ဘိလီၤ မ့ၢ်န့ၣ် ကမၢနၤလီၤ, နကဘၣ်အိၣ်ဒီးယၤလၢယနူၢ်ပူၤ, နကဘၣ်ဟဲမၤတၢ် တနွံခံဘျီသၢဘျီနီၤ. စီၤပၤန့ၣ်တဲဝံၤ စီၤပၤန့ၣ် လဲၤကိးဝဲဒၣ်ဖိၣ်ဃဲဒီးဖိၣ်ဃဲသကိးတဂၤအံၤ လၢအပျဲၢ်ခိၣ်ဆၢလဲၤလဲၤထီၣ်ဒုးအတၢ်မဲာ်ညါဒီး ဘၣ်ဒိဘၣ်ထံးဒီးကသံလီၤနီၤ ကသါညါကယီကယီလီၤ. စီၤပၤန့ၣ်တဲအီၤ နကွၢ်လၢန့ၣ် ယပျဲၢ်ခိၣ်ဆၢတဂၤအံၤ နမၤစၢၤသ့ဧါ, တယံာ်ဘၣ်န့ၣ်ကသံလီၤ. ပှၤတဂၤအံၤန့ၣ်ဒုးတၢ်ဖျဲးဂ့ၤမး, ဒီးပှၤတဂၤအံၤမံၤဟူသၣ်ဖျါဂ့ၤမး, ယတအဲၣ်ဒိးလၢသံဘၣ်နီၤ စီၤပၤန့ၣ်တဲဝဲ. ပှၤဖိၣ်ဃဲကွၢ်လီၤထံဃီဒၣ် ဖိၣ်ဃဲန့ၣ်သ့ၣ်ညါတစဲးတမှဲၤ, ဖိၣ်ဃဲတဲအိၣ်သကိးတၢ်ဒီးအသကိးလံနၤ, ဖဲန့ၣ်အသကိးတဂၤန့ၣ်တဲဝဲဒၣ်ဖိၣ်ဃဲ, ပှၤသကိးဧၢ, စီၤပၤတၢ်မၤတခိၣ်အံၤဒုး ယၤဒုးယအဲၣ်ဒိးမၤစၢၤအီၤနၤ, သနာ်က့လီၤဂာ်ဝဲဒၣ်လၢတကဲထီၣ်အါဘၣ်, ဒ်လဲၣ်ဂ့ၤဒ်လဲၣ်ဒုးဘၣ်ဆါကွၢ်လီၤတဲဝဲ. ဖိၣ်ဃဲတဲအီၤ နကဆါကွၢ်ယၤလဲၣ် နကွၢ်မးလၢအကသံလီၤဒီး, တဲဝဲဒၣ်, ဒီးအမ့ၢ်သံသနာ်က့တဘၣ်နီတမံၤဘၣ်, လၢယကတဲပၠးနၤတဲဝဲ, ခဲကဲယလဲၤမၤလိန့ၢ်တၢ်အူတၢ်ပီအိၣ်တဘျုးကလုာ်ညါ, လိၣ်ထီၣ်အံၤလၢ ယကဘၣ်ဃုဝဲဒၣ်တၢ်ပ့ၤစံဒီး ယကဘၣ်တ့ထီၣ်န့ၣ်လီၤနီၤ. ပှၤဖဲန့ၣ်အဝဲသ့ၣ်ခံဂၤတဲအိၣ်သကိးဒၣ်ဝံၤ, စီၤပၤန့ၣ်စံး မၤသးယါလဲၣ် နသုကွၢ်လီၤ နသုဆိကမိၣ်ယါလဲၣ်နီၤ. ဖဲန့ၣ် ဖိၣ်ဃဲသကိးတဂၤအံၤတဲဝဲဒၣ်စီၤပၤန့ၣ်လီၤနီၤ. အါ စီၤပၤဧၢနီၤ, ယဆိကမိၣ်ဒုး ယလိၣ်ဘၣ်တၢ်ဆၢကတီၢ်ဒီး ယလိၣ်ဘၣ်ဝဲဒၣ် တၢ်မၤစၢၤတစဲးတမှဲနၤ. စီၤပၤတဲ နလိၣ်ဘၣ်တၢ်မနုၤလဲၣ် နတဲသ့ခဲလၢာ်လီၤနီၤ. ဖဲန့ၣ်တဲဝဲဒၣ် သးအဲၣ်ဒိးတ့ထီၣ်ဝဲဒၣ်နီၤ တၢ်လီၢ်တၢ်ဟၢနီၤ ခီပညီ တၢ်ဒၢလၢ ကတ့ထီၣ်ဝဲဒၣ်ပှၤဟီၣ်ခိၣ်ဖိပှၤကညီဖိန့ၣ်လီၤ. ဖဲန့ၣ်စီၤပၤတဲအီၤ နတ့ထီၣ်သ့ဧါ, သ့ဝဲတဲဝဲနီၤ, နကတ့ထီၣ်ယါလီၤ. ယၤန့ၣ်ယကတ့ထီၣ်ဝဲဒၣ်ဒ်သိးယမၤလိဝဲဒၣ်အသိးန့ၣ်လီၤ. အဒိနီၤ တဲဝဲဒၣ်စီၤပၤ, နပျဲၢ်ခိၣ်ဆၢတဂၤအံၤန့ၣ် နမ့ၢ်လိၣ်ဘၣ်ဝဲဒၣ်လၢ အတသံဘၣ် ဒီးဟဲက့ၤသမူထီၣ်အံၤန့ၣ်နီၤ, ယမ့ၢ်တ့ထီၣ်ဝဲဒၣ်စဲးတဖျၢၣ်အံၤမ့ၢ်ဝံၤန့ၣ်တဲဝဲ ယက့ၤဒုးကဲထီၣ်ကဒါအံၤဝဲဒၣ် ပှၤတဂၤပှၤကညီလၢလီၤဂာ်ဒ်သိး တၢ်ဆိကမိၣ်ဒ်သိး တၢ်ကိးမံၤဒဲးန့ၣ်လီၤဂာ်ဒ်သိးန့ၣ်သ့န့ၣ်လီၤနီၤ. ဖဲန့ၣ်စီၤပၤန့ၣ်ကၠီထံသးလၢ စီၤပၤတနၢ်ပၢၢ်ဘၣ်နၤ, မ့ၢ်ပှၤတဂၤယတၢ်ကူၣ်ဘၣ်ကူၣ်သ့ပတီၢ်ထီတၢ်လဲၣ်နီၤ. ပှၤမ့ၢ်လၢဖိၣ်ဃဲဒီးတၢ်သ့ၣ်ညါဘၣ်တကဲဘၣ်လံနီၤ အသကိးတဂၤအံၤဖျဲးမး. ဖဲန့ၣ်စီၤပၤတဲအီၤ နကတ့ထီၣ်တၢ်ဒၢနကမၤယါလဲၣ်နီၤ တၢ်ဒၢ. ဖဲန့ၣ် ဖိၣ်ဃဲသကိးတဲအီၤ တၢ်ဒၢန့ၣ်တမ့ၢ်အနီတမံၤဘၣ်တဲဝဲ, တၢ်ဒၢန့ၣ်ဒ်သိးပှၤဟၢတၢ်ဒၢန့ၣ်လီၤနီၤ. ဒီးဖဲန့ၣ် အဝဲကသူဝဲဒၣ်ဒီးတၢ်ထံတၢ်နိလၢအဝဲတ့ထီၣ်ဝဲဒၣ်လၢအကစၢ်ကိးဒဲးဒီးကတ့ထီၣ်ဝဲဒၣ်ပှၤကညီန့ၣ်လီၤနီၤ. စီၤပၤစံး နကတ့ထီၣ်ပှဲၤဖျၢၣ်လဲၣ်. ဖဲန့ၣ်တဲဝဲဒၣ်, ခဲလၢာ်ခဲဆ့ ယအဲၣ်ဒိးတ့ထီၣ်ဝဲဒၣ်ယဲၢ်ဖျၢၣ်တဲဝဲ. ပှၤ ဖိၣ်ဃဲတဲသကိးဝ့ၢ်သကိး နတၢ်န့ၣ်တ့ထီၣ်ယဲၢ်ဖျၢၣ်ညါအါတလၢသုနီၤ. ဖိၣ်ဃဲတဲဝဲယဲၢ်ထံဃိန့ၣ် အသကိးတဲအီၤအါဝဲလဲၣ်. မ့ၢ်န့ၣ်မၤလွံၢ်ဖျၢၣ်ကဲလီၤ တဲဝဲစီၤပၤ, ဘၣ်မနုၤဃိလဲၣ်န့ၣ် တၢ်ဒၢသ့ၣ်တဖၣ်န့ၣ် အပှ့ၤဒိၣ်မးနီၤ, တဒၢတဒၢန့ၣ် လိၣ်တ့ထီၣ်ကဝံၤန့ၣ် ဘၣ်သူကျိၣ်စ့ဒီဒူၣ်ဒီထၢန့ၣ်လီၤ. ဒီးလၢခံကတၢၢ် အဃ့ဝဲဒၣ်လွံၢ်ဖျၢၣ်. ဝံၤလီၤန့ၣ် ဖိၣ်ဃဲတဲအီၤ, အသကိးန့ၣ် သကိးဧၢ, တၢ်မၤတခိၣ်အံၤဒီး ပမၤမ့ၢ်တကဲထီၣ်ဘၣ်ဒီး ဘၣ်သ့ၣ်သ့ၣ်စီၤပၤန့ၣ်မၤသံဝဲနီၤ. ဒ်လဲၣ်ဒ်လဲၣ် ဘၣ်မၤလၢကဲထီၣ်လီၤနီၤ. ဒီးဖဲန့ၣ် စီၤပၤန့ၣ်တဲအီၤ, မ့ၢ်န့ၣ်မၤယဲၢ်အံၤ, ဆၢကတီၢ်ဖဲနသုတ့ထီၣ်ဝဲဒၣ် နသုတၢ်ဖိတၢ်လံၤတၢ်ဒၢအခါန့ၣ်နီၤ, နသုတ့ဆိဘၣ်န့ၢ်ယၤတခါတဲဝဲ. ဝံၤလီၤမး ယကဟ့ၣ်နသုအခွဲး. ပှၤတဲန့ၣ် ဖိၣ်ဃဲဒီးသကိးကွၢ်လိာ်သးမဲာ်လံ ဘၣ်မၤယဲလဲၣ်နီၤ. ဘၣ်ဆၣ်ဒီးဖဲအံၤ ဖိၣ်ဃဲသကိးတဂၤတ့ထီၣ်ဘၣ်ဝဲအိၣ်တခါနီၤ, ခီပညီကဲဝဲဒၣ်ဒ်သိးပှၤကညီအသိးန့ၣ်လီၤ. တဲဝဲဒၣ်ဖိၣ်ဃဲဧၢ, လၢယတၢ်လီၢ်တဖၣ်လၢယဟံၣ်န့ၣ် ယတ့ထီၣ်ဘၣ်အိၣ်တခါတဲဝဲ. ယတ့ထီၣ်ဘၣ်တခါအံၤဒီး မ့ၢ်သူသ့ဧါတသ့ဧါတသ့ၣ်ညါဘၣ် ဘၣ်မၤကွၢ်လီၤ. အဃိန့ၣ် အဝဲက့ၤဝဲဒၣ်လၢဟံၣ်ဘျီန့ၣ်နီၤ, က့ၤမၤန့ၢ်ဝဲဒၣ် ပှၤကညီလၢအဂီၤလီၤဂာ်ဒ်သိးပှၤကညီန့ၣ်လီၤနီၤ, ပှၤဟီၣ်ခိၣ်ဖိန့ၣ်လီၤ. ပမ့ၢ်တဲန့ၣ် အကသူဝဲဒၣ်တၢ်သံတၢ်ဘၣ် တၢ်အူတၢ်ပူၤသ့ၣ်တဖၣ်န့ၣ်ဒီး စီၤပၤအပျဲၢ်ခိၣ်ဆၢတဂၤလၢ ခဲကဲအံၤအဘၣ်ဒိဘၣ်ထံးကသံတဂၤအံၤန့ၣ်နီၤ, အဝဲကပၢနုာ်ဝဲဒၣ်အကလၤအတၢ်ဆိကမိၣ်ခိၣ်နူာ်သ့ၣ်တဖၣ်န့ၣ် လၢတ့ထီၣ်တခါန့ၣ်ကိးပူၤန့ၣ်လီၤ. ပှၤဖဲန့ၣ်စီၤပၤသးခုရၣ်, စီၤပၤဆိကမိၣ်ဝဲတဘျီညါအံၤ မၤမ့ၢ်သ့ယဲၢ်ဒ်လၢဟီၣ်ခိၣ်ချၢနကွၢ်ဂ့ၤဝဲနီၤ, ယၤဒ်လိၣ်သံလီၤဝဲလဲၣ်တဲဝဲနီၤ. ဖဲန့ၣ်အခါ ဖိၣ်ဃဲဒီးသကိးဟဲစီၤပၤထံဃီန့ၣ် စီၤပၤန့ၣ်ကွၢ်လီၤတဖုဘၣ်မၤသးနီၤ, ဒီးတၢ်အံၤလီၤပျံၤတၢ်လီၤဝဲဒၣ်. ဘၣ်မနုၤဃိလဲၣ်န့ၣ် အဝဲတ့ထီၣ်ဝဲန့ၣ် တလီၤဆီဒီးကဲဝဲဒၣ်စဲးယိာ်ဘၣ်နီၤ, ပမ့ၢ်တဲန့ၣ် ကဲဝဲဒၣ်လီၤဂာ်ဒ်သိးတၢ်မုၢ်ဃၢ်အသိးလီၤနီၤ, စုဒ့ခီၣ်ဒ့ညါ စုမ့ၢ်သ့ၣ်ဖးထီ. ပှၤစီၤပၤထံၣ်စီၤပၤပျံၤညီဒၣ်အံၤလီၤ, သနာ်က့ စီၤပၤန့ၣ်အဲၣ်ဒိးဝဲဒၣ်လၢ အတၢ်ဖံးတၢ်မၤတခိၣ်အံၤကဲထီၣ်အဃိန့ၣ် တဲဝဲဒၣ်နမၤပျးဒ်လၢဂီၤန့ၣ်နီၤ. ဖဲန့ၣ်ပှၤဖိၣ်ဃဲဒ်ဆိကမိၣ်ထံဧါလံနီၤ, တၢ်မၤတခိၣ်ဒ်ယသကိးတဂၤမၤမ့ၢ်တကဲထီၣ်ဘၣ်ဒီး ပခံဂၤဒ်ဘျးဒၣ်ဝဲနီၤ. ဘၣ်ဆၣ်ဒီးအသကိးတဂၤအံၤ အဝဲနာ်ဝဲဒၣ်ဘူး. ဒီးမ့ၢ်လၢအသကိးတဂၤအံၤန့ၣ်နီၤ, အဟံၣ်ဖိဃီဖိအိၣ်နီၤ, အိၣ်ဝဲဒၣ်အမါအဖိမုၣ်ခံဂၤဒီးအဖိခွါတဂၤ. မ့ၢ်လၢဖိၣ်ဃဲန့ၣ် ဟံၣ်ဖိဃီဖိတအိၣ်ဘၣ်, ကဲဝဲဒၣ်ပှၤသဘျ့လီၤနီၤ. ဒီးဖဲန့ၣ်ဖိၣ်ဃဲန့ၣ် လဲၤဟးဝဲဒၣ်လၢဟံၣ်ဒီးလဲၤတဲအိၣ်သကိးတၢ်ဒီးအသကိးတဂၤအံၤ အဖိမါသ့ၣ်တဖၣ်န့ၣ် အဝဲသ့ၣ်အီၣ်ပျီၣ်ဘှဲဒၣ်နၤနီၤ. နအီၣ်ယၤအီၣ်ဘျီန့ၣ်နီၤ, အဝဲသ့ၣ်န့ၣ် ဘၣ်မနုၤဃိလဲၣ် ဒိးန့ၢ်ဘၣ်ဝဲဒၣ်တၢ်မၤလံ. ဒီးအဝဲသ့ၣ်မၤဝဲဒၣ်တၢ်မၤတခိၣ်အံၤ မ့ၢ်ကဲထီၣ်ဒီး ကန့ၢ်ဘၣ်ဝဲဒၣ်စ့ဒီဒူၣ်ဒီထၢဒီတကးဒံးဘၣ်. စီၤပၤန့ၣ်ဘၣ်သ့ၣ်သ့ၣ်နီၤ, ကငါဝဲသ့ၣ်ဒီးအဝဲသ့ၣ်န့ၣ် တလိၣ်လဲၤဖံးတၢ်မၤလၢအဂၤလၢၤဘၣ်န့ၣ်လီၤ. ဒီးလၢဂီၤခီဂီၤ ဖိၣ်ဃဲဒီးသကိးန့ၣ်ပိာ်လိာ်သးခံဒီး လဲၤလီၤလံနီၤ, လဲၤဝဲန့ၣ်လီၤလၢစီၤပၤနုၢ်ပူၤန့ၣ်လီၤ. ဖဲန့ၣ်မ့ၢ်လၢစီၤပၤတဲဝဲ, နသုကတဲာ်ကတီၤသးဝံၤလံဧါ, မ့ၢ်ဝံၤန့ၣ်စးထီၣ်မၤအီၤနီၤ. စီၤပၤန့ၣ်က့ၤထီၣ်အိၣ်ဘှံးအိၣ်သါ, ဖဲန့ၣ်စီၤပၤပျဲၢ်တနီၤဒုးကွၢ်, ဟဲကွၢ်ဒၣ် ဟဲစံးကွၢ်ဒၣ်ယၤန့ၣ်နီၤ. ဖိၣ်ဃဲဒီးသကိးဒုးစးထီၣ်လံနၤနီၤ. အသကိးန့ၣ်ဟံးထီၣ်ဝဲဒၣ်, အတ့ထီၣ်ဝဲဒၣ်ပှၤကညီတူာ်လၢအဝဲတ့ထီၣ်ဝဲဒၣ်လၢကစၢ်ကိးဒဲးန့ၣ်မ့ၢ်နီၤ. ပာ်လီၤဝဲဒၣ်လၢတၢ်ဆူၣ်နီၤလီၢ်လီၤ. အဝဲလဲၤဝဲဒၣ်လၢစီၤပၤပျဲၢ်ခိၣ်ဆၢ လဲၤထံၣ်ဝဲဒၣ်စီၤပၤပျဲၢ်ခိၣ်ဆၢဒီးသံနီၢ်ဆိလံနီၤ. သနာ်က့ဖဲန့ၣ် ဖိၣ်ဃဲအသကိးတဂၤအံၤန့ၣ်နီၤ, ဝဲအူလီၤဝဲဒၣ်တၢ်အူတၢ်ပူၤထံဃီန့ၣ်နီၤ, ယၢၤထီၣ်ဝဲဒၣ်တၢ်မနုၤလဲၣ်တသ့ၣ်ညါဝဲဒီဒူၣ်ဒီထၢနီၤ. ဝံၤလီၤန့ၣ် အဝဲတဲဖိၣ်ဃဲ ဟဲလၢတကၠိၢ်တဲဝဲ, ပှၤတဂၤအံၤဒုး ပကဘၣ်ဒုးဖျီၣ်ဒီးခိၣ်ဖျီၣ်တခါနၤတဲဝဲ. ခိၣ်ဖျီၣ်တခါလၢအသကိးတဂၤန့ၣ်တ့ထီၣ်ဝဲနီၤ. အခီပညီ နမ့ၢ်သိးထီၣ်ဝဲဒၣ်ခိၣ်ဖျီၣ်တခါန့ၣ်ဒီး ခိၣ်ဖျီၣ်လၢအဂၤတဘ့ၣ်န့ၣ် နလဲၤဒုးသိးထီၣ်ဝဲဒၣ်လၢပှၤကညီတခါလၢအဝဲတ့ထီၣ်ဝဲဒၣ်န့ၣ်နီၤ. ဒီးဖဲန့ၣ် အကလၤန့ၣ်ကလဲၤဝဲနုာ်ဝဲဒၣ်လၢပှၤကညီတဂၤန့ၣ်တ့ထီၣ်ဒၣ်, လၢဖိၣ်ဃဲသကိးန့ၣ်တ့ထီၣ်ဝဲဒၣ်ပှၤကညီတဂၤန့ၣ်အကိာ်ပူၤန့ၣ်လီၤနီၤ. အခီပညီ မ့ၢ်လဲၤဝဲနုာ်လီၤဝဲဒၣ်မ့ၢ်န့ၢ်လံဘျီဃီန့ၣ်နီၤ, တုၤဒၣ်လဲာ်ပှၤတဂၤအံၤမ့ၢ်သံသနာ်က့န့ၣ် အကစၢ်န့ၣ်ကကဲထီၣ်ဝဲဒၣ်လၢသီတဂၤအံၤန့ၣ်. ပှၤဖိၣ်ဃဲကနၣ်ကဒံကဒါ ဖိၣ်ဃဲကၠီၣ်တံၢ်တၢ်လၢ ပှၤသကိးနတၢ်အံၤ ဘၣ်နၢ်ပၢၢ်လံနီၤတဲဝဲ, ဘၣ်ဖျီၣ်ဒီးခိၣ်ဖျီၣ်သ့ၣ်တဖၣ်အံၤအီၤ, ခိၣ်ဖျီၣ်သ့ၣ်တဖၣ်န့ၣ်န့ၣ် ဖိၣ်ဃဲအသကိးတ့ထီၣ်ဝဲဒၣ်လၢအကစၢ်ကိးဒဲးန့ၣ်လီၤ. ဖဲန့ၣ်ဖိၣ်ဃဲန့ၣ်မၤစၢၤဝဲဒၣ်သကိးဝံၤဒုးဖျီၣ်ထီၣ်ဝဲဒၣ်ဝံၤလီၤန့ၣ်နီၤ, အသကိးတဂၤအံၤအူလီၤဝဲဒၣ်တၢ်အူတၢ်ပူၤလီၤလံ. ဆၢကတီၢ်ဖဲန့ၣ်အခါ ခိၣ်ဖျီၣ်တဘ့ၣ်လၢအဒုးသိးဝဲဒၣ်စီၤပၤပျဲၢ်ခိၣ်ဆၢန့ၣ်နီၤ ကပီၤထီၣ်ထံဃီန့ၣ် လီၤဂာ်ဝဲဒၣ်ဒ်သိး ထုးထီၣ်ဝဲဒၣ် စီၤပၤအပျဲၢ်ခိၣ်ဆၢတဂၤအံၤ အကဒုကလၤမ့ၢ်ဂ့ၤ အတၢ်ဆိကမိၣ်အခိၣ်နူာ်သ့ၣ်တဖၣ်န့ၣ်ခဲလၢာ်ဒီး ခိၣ်ဖျီၣ်လၢအဂၤတဘ့ၣ်လၢ အဒုးဖျီၣ်လီၤဝဲဒၣ် ပှၤကညီတဂၤလၢအဝဲတ့ထီၣ်ဝဲဒၣ်န့ၣ်နီၤ ကပီၤထီၣ်တဘျီဃီထံဃီန့ၣ်နီၤ လီၤဂာ်ဝဲဒၣ်ဒ်သိး အဝဲသ့ၣ်န့ၣ်ဆဲးကျိးလိာ်သးဒီး ပှၤသုးဖိစီၤပၤပျဲၢ်ခိၣ်ဆၢၣ်တဂၤအံၤန့ၣ်နီၤ အကလၤမ့ၢ်ဂ့ၤ တၢ်ဆိကမိၣ်ဂ့ၤ ခိၣ်နူာ်မ့ၢ်ဂ့ၤ လဲၤဝဲနုာ်လီၤဝဲဒၣ်လၢ ဖိၣ်ဃဲသကိးတ့ထီၣ်ဝဲဒၣ်ပှၤကညီတဂၤန့ၣ်အကိာ်ပူၤန့ၣ်လီၤနီၤ. ပျဲတုၤလဲၤဝဲနုာ်လီၤထံဃီန့ၣ်နီၤ ဖဲန့ၣ်အခါလၢစီၤပၤဒ်တဟဲလီၤတၢ်ဖဲလၢ်ဒံးဘၣ်. ဖိၣ်ဃဲဒီးအသကိးဒီးစီၤပၤပျဲၢ်တဂၤခံဂၤန့ၣ်နီၤ အဝဲသ့ၣ်ကွၢ်ထံဝဲဒၣ်လံ တကၠိၢ်ဖိနီၤ ပှၤကညီတဂၤလၢဖိၣ်ဃဲသကိးတ့ထီၣ်ဝဲဒၣ်န့ၣ် ကၠီၣ်ထီၣ်မဲာ်ညါန့ၣ် အ့ၣ် မဲာ်သၣ်လီၤပျံၤတံၢ်နီၤ. ဖဲန့ၣ်အခါ ဖိၣ်ဃဲအသကိးန့ၣ်စံးအီၤန့ၣ်လီၤ. နၤန့ၣ်နကဲဝဲဒၣ်ဖိၣ်ဃဲ စီၤပၤအပျဲၢ်ခိၣ်ဆၢၣ် လၢအဒုးတၢ် အမံၤဟူသၣ်ဖျါတဂၤမ့ၢ်ဧါ. ဖဲန့ၣ်နီၤ အဝဲကွၢ်ဒီးလၢဖိၣ်ဃဲသကိးအိၣ်ဒီးတဲဝဲဒၣ်မ့ၢ် ဝံၤလီၤန့ၣ် အဝဲကွၢ်လီၤဝဲဒၣ်စုဒ့ခီၣ်ဒ့သ့ၣ်တဖၣ်န့ၣ် အလီၤပျံၤလီၤဖုးထံဃီန့ၣ်နီၤ တၢ်နီၢ်ကစၢ်ကဲပှၤသုးဖိမ့ၢ်ဧါနီၤ. ပှၤသုးဖိတဂၤလၢပှၤယူးယီၣ်ပာ်ကဲအီၤ ပှၤသုးဖိတဂၤလၢဒုးတၢ်သ့ ပျဲတုၤအဝဲကွၢ်လီၤစုမ့ၢ်ခီၣ်မ့ၢ်သ့ၣ်တဖၣ်န့ၣ် လီၤပျံၤလီၤဖုးကစၢ်ထံဃီတဲဝဲဒၣ် နသုမၤယါဒ်လဲၣ် တၢ်မနုၤကဲထီၣ်သးဖဲန့ၣ် အပျံၤတၢ်ဖုးတၢ်နၤဧၢနီၤ. အကစၢ်န့ၣ် ကိးပသူကိးပတီၤလီၤန့ၣ်နီၤ အစုမ့ၢ်သ့ၣ်တဖၣ်န့ၣ် ဝးလီၤညါ မဲာ်သ့ၣ်တဖၣ်န့ၣ် အိၣ်မဲာ်သၣ်ဘျိးလၢကၠီနီၤ. မ့မ့ၢ်လၢဖိၣ်ဃဲဒ်တဲသကိး သကိးဧၢ တၢ်မၤတခိၣ်အံၤဒ်တပ့ၢ်လီၤဘၣ် တၢ်မၤတခိၣ်အံၤဒ် နကဘၣ်မၤဒ်လဲၣ်နီၤ. နအူလီၤယတၢ်အူအီၤတဲဝဲ ဖဲန့ၣ် ဖိၣ်ဃဲသကိးန့ၣ် တအဲၣ်ဒိးအူလီၤတၢ်အူဘၣ်နီၤ အဲၣ်ဒိး ခိးကွၢ်ဝဲဒၣ်ဒ်လၢခံကတၢၢ်ကမၤသးဒ်လဲၣ်. ဂုာ်ကျဲးစၢးတဲဒၣ်ဒီးတဲတန့ၢ်ဘၣ်နီၤ. လီၤဂာ်ဝဲဒၣ်လၢ စီၤပၤအပျဲၢ်ခိၣ်ဆၢၣ်တဂၤအံၤန့ၣ်နီၤ တူၢ်လိာ်ဝဲဒၣ်တသ့ဘၣ်နၤဧၢနီၤ. ဘၣ်မနုၤဃိလဲၣ် အဝဲထံၣ်လီၤအကစၢ်အသးလီၤ တမ့ၢ်ဝဲဒၣ်အကစၢ်ဘၣ်နီၤ. သနာ်က့လၢအခိၣ်နူာ်မ့ၢ်ဂ့ၤ အတၢ်ဆိကမိၣ်မ့ၢ်ဂ့ၤ အကဒုကလၤသ့ၣ်တဖၣ်န့ၣ်မ့ၢ်ဂ့ၤ ကဲဝဲဒၣ် အနီၢ်ကစၢ်န့ၣ်လီၤ. ဘၣ်ဆၣ်ဒီးလၢအမိၢ်ပှၢ်န့ၣ် တမ့ၢ်ဘၣ်ထံဃီန့ၣ်မၤသးယါလီၤ. အိၣ်ဃိ သူၣ်ဂဲၤဖးန့ၢ်ထီၣ်ဒ်ဝးလီၤသ့ၣ်တမဲာ်မၤဒၢၣ်လီၤကစၢ်သးဒ်နီၤ. လၢခံကတၢၢ် ဖိၣ်ဃဲသကိးမၤဘၣ်နီၤ. ဘၣ်အူလီၤဝဲဒၣ်တၢ်အူဒီး အူလီၤဝဲဒၣ်လၢပှၤတဂၤအံၤအကိာ်ပူၤဒီး အဝဲသးပ့ၤနီၣ်သးဒီး သံဝဲဒၣ်ဖဲန့ၣ်လီၤနီၤ. ပှၤဖဲန့ၣ်အဝဲသ့ၣ်ခံဂၤန့ၣ် ကွၢ်လိာ်သးမဲာ်ဒီးဂ့ၤခိၣ်လံ တဲဝဲဒၣ် ပှၤပတၢ်မၤတခိၣ်အံၤဘၣ်ကပ့ၢ်ဧါနီၤ. မ့မ့ၢ်လၢစီၤပၤဒီး ပျဲတုၤအဝဲဟဲလီၤထံဃီန့ၣ် စံးဝဲဒၣ်ဖိၣ်ဃဲနၤ, ဖိၣ်ဃဲ, မၤသးယါလဲၣ် နသုတၢ်ဖံးတၢ်မၤတခိၣ်အံၤကဲထီၣ်လံဧါနီၤ. ပှၤဖိၣ်ဃဲန့ၣ်ကွၢ်ထီၣ်စီၤပၤမဲာ်ဒီးတဲဝဲဒၣ်, ကစၢ်စီၤပၤဧၢ, ဘၣ်ဃ့ဝံသးစူၤနၤလီၤတဲဝဲ. ပဂုာ်ကျဲးစၢးမၤလၢဂ့ၤကတၢၢ်လံ. သနာ်က့ တဘၣ်နီတမံၤဘၣ် ပကစၢ်ကွၢ်ဒံးလၢသီတဘျီဒံး, ယသကိးတဂၤအံၤယနာ်အီၤဘူၣ်နီၤ. ပှၤမ့ၢ်လၢစီၤပၤဒီးပျဲတုၤသ့ၣ်ညါဝဲဒၣ်လၢ ဖိၣ်ဃဲဒီးအသကိးခံဂၤအံၤမၤဝဲဒၣ်တၢ်မၤတခိၣ်အံၤတလၢတပှဲၤဘၣ်ထံဃီန့ၣ်နီၤ. အ့န့ၢ်အ့ကိးဒၣ်ဒ်သိၣ်ဂဲၤဖးန့ၢ်လံ, ဝဲတဲဝဲဖိၣ်ဃဲ, ခဲကဲအံၤန့ၣ် နသုသ့ၣ်ညါယၤတဲဝဲ, ယတၢ်ဆၢကတီၢ်လၢယဂီၢ်န့ၣ်တအိၣ်အါလၢၤဘၣ်, ဒီးယအဲၣ်ဒိးလၢနသုမၤလၢချ့ကတၢၢ်န့ၣ်လီၤ. ပှၤဖဲန့ၣ်အခါန့ၣ် ဖိၣ်ဃဲအသကိးတဂၤအံၤ နီၢ်ကစၢ်န့ၣ်တၢ်ဆိကမိၣ်အါညီမးလီၤ. အဝဲဆိကမိၣ်သးပူၤတၢ်မၤတခိၣ်အံၤလဲၤကမၣ်သးဒ်လဲၣ်. ပှၤတဂၤဒီး ယအူလီၤတၢ်အူဒီးဟဲဝဲနုာ်လီၤ, အကွၢ်နီၣ်လီၤအကစၢ်တဘၣ်ဘၣ်ဝဲတၢ်မနုၤကဲထီၣ်သးလဲၣ်နီၤ. ဝံၤလီၤန့ၣ်တဲဝဲဒၣ်စီၤပၤန့ၣ်လီၤ. တဘၣ်နီတမံၤစီၤပၤနီၤ, ဟ့ၣ်ယၤတၢ်ဆၢကတီၢ်, ယဂုာ်ကျဲးစၢးမၤလၢချ့ကတၢၢ်န့ၣ်လီၤ. စီၤပၤတဲအီၤ ဂ့ၤလံဂ့ၤလံ, နသုကဘၣ်မၤလၢဂ့ၤကတၢၢ်န့ၣ်လီၤ. ဖဲန့ၣ်ဖိၣ်ဃဲဝဲတက့ၤလၢဟံၣ်ဘၣ်နီၤ, အီၤဒီးသကိးန့ၣ်တၢ် သူၣ်ဘၣ်ဒိသးဘၣ်ဒိ သူၣ်ဘၣ်ဖှီၣ်သးဘၣ်ဖှီၣ်ထံဃီန့ၣ်မၤယါလီၤ. လဲၤဝဲလီၤလၢသံးစဲပူၤဒီးလဲၤအီၣ်သံးခံဂၤန့ၣ်လီၤနီၤ, တဲအိၣ်သကိးတၢ်လံ. ဖဲန့ၣ်ဖိၣ်ဃဲသကိးန့ၣ်စံးဝဲဒၣ်ဖိၣ်ဃဲလီၤ. ဖိၣ်ဃဲ, နဆိကမိၣ်ယၤထံနီၤ ယလဲၤကမၣ်ဖဲလဲၣ်တကွဲးလဲၣ်နီၤတဲဝဲ. ပှၤတဂၤဒီးဝဲလီၤသ့လံဒီး အတဲဒၣ်သ့ၣ်, ဒီးယၤသ့ယတဲဒၣ်နၢ်ဟူ, လီၤဂာ်လၢပတၢ်ဖံးတၢ်မၤတခိၣ်အံၤကဲထီၣ်လံ. သနာ်က့ဘၣ်မနုၤဃိအဘၣ်မၤဒၢၣ်လီၤကစၢ်သးလဲၣ်နီၤ. ဖိၣ်ဃဲန့ၣ်ဆိကမိၣ်ထံအီၤတစိၢ်ဖိဒီးတဲဝဲဒၣ်သကိးန့ၣ်လီၤ. ဝဲသကိး, ဘၣ်သ့ၣ်သ့ၣ်ဆၢကတီၢ်ဖဲ စီၤပၤအပျဲၢ်ခိၣ်ဆၢၣ်တဂၤအံၤ အကလၤဟဲဝဲလီၤဝဲဒၣ်လၢ ပှၤကညီတဂၤလၢနတ့ထီၣ်အကိာ်ပူၤခါန့ၣ်နီၤ, ဘၣ်သ့ၣ်အကွၢ်လီၤဝဲဒၣ်စုဒ့ခီၣ်ဒ့သ့ၣ်တဖၣ်န့ၣ် တမ့ၢ်ဝဲဒၣ်နီၢ်ကစၢ်ဘၣ်အဃိန့ၣ် အဝဲပျံၤတၢ်ဖုးတၢ်ကဘၣ်မ့ၢ်ယါန့ၣ်လီၤနီၤ. ဖဲန့ၣ်အဝဲသ့ၣ်ခံဂၤတဲအိၣ်သကိးဒၣ်ဝံၤ က့ၤဝဲဒၣ်လၢ တဂၤလၢဟံၣ်တဂၤလၢဃီန့ၣ်လီၤနီၤ. ဒီးဖဲန့ၣ်အခါ မ့မ့ၢ်လၢ ဖိၣ်ဃဲအသကိးတဂၤက့ၤတုၤလၢဟံၣ်ခါန့ၣ်နီၤ, ပှၢ်အမါဒီး နာ်အီၤယဲနီၤ, အမါန့ၣ်စံးအီၤ, ဒီးဖုပှၢ်ကၠံ, မၤသးယါလီၤနတၢ်အံၤ, နလဲၤလၢစီၤပၤအိၣ် နလဲၤဖံးတၢ်မၤတၢ်ဒီး န technology နတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် စီၤပၤတူၢ်လိာ်ဝဲဒၣ်ယၤ. ပှၢ်ဖဲအံၤနီၤ ဖိၣ်ဃဲသကိးန့ၣ်တဲဝဲဒၣ် ဒ်လဲၣ်ဒ်လဲၣ် ယကဘၣ်ဂုာ်ကျဲးစၢးမၤလၢအဂ့ၤလီၤ. သနာ်က့ယဆိကမိၣ်ယကဃ့အိၣ်ဘှံးနၤတဲဝဲ. ဒီးမ့မ့ၢ်လၢအမါတဲအီၤ, နဘၣ်ဃ့အိၣ်ဘှံးလံ ယဆိကမိၣ်သးကကတနွံန့ၣ် ပကလဲၤဟးဒီးပဖိလၢပီၣ်လဲၣ်နံၤမ့ၢ်ဧါ လၢပှၢ်ကျါလၢထံကျိမဒုအကလဲၤအိၣ်ဘှံးအိၣ်သါနၤတဲဝဲ. ဖဲန့ၣ်ဖိၣ်ဃဲသကိးတဲအီၤ, ဒီးတၢ်မၤတခွံအံၤ ယဘၣ်လဲၤမၤဝံၤန့ၣ် စီၤပၤတၢ်မၤ စီၤပၤန့ၣ်ဟ့ၣ်ယၤတၢ်ဆၢကတီၢ်တအိၣ်ဘၣ်, နၤတဲကဒံတဲကဒါလီၤ. ပှၤလၢခံကတၢၢ်အဝဲသ့ၣ်ဒီမိၢ်ဝၤခံဂၤအဲၣ်လိာ်သးတ့ၢ်ဂီၤန့ၣ်နီၤ. ဖိၣ်ဃဲသကိးန့ၣ်ဘၣ်ဟ့ၣ်ဆူၣ်ဝဲနီၤ, တရၣ်မံၤန့ၣ်မၤယဲၢ်ဝံၤလီၤ. နတဲကျၢပဖိမုၣ်ဖိခွါလၢအဂီၤန့ၣ် ပကလဲၤဟးလိာ်ကွဲစၢၤအဝဲသ့ၣ်တဲဝဲ. ပှၤ မ့မ့ၢ်လၢအမါဒီး အဝၤတဲယဲထံၣ်ဘၣ် ကစၢ်န့ၣ်တူၢ်ဘၣ်ဒီးမုာ်ဖးဒိၣ်နီၤ. မ့ၢ်လၢဖိၣ်ဃဲဒီး ဆိကမိၣ်ဝဲဒၣ်ဒီး တနွံညါကမၤဝဲဒၣ်တၢ်မၤတခိၣ်လၢဝံၤန့ၣ်လီၤနီၤ. ကမၤစၢၤသကိး ဖိၣ်ဃဲန့ၣ်အဲၣ်သကိးဂ့ၤမးနီၤ. ဒီးဖဲန့ၣ် လၢဂီၤခီဂီၤ ဖိၣ်ဃဲန့ၣ်ဂဲၤဆၢထၢၣ်ဒီးလဲၤဝဲဒၣ်လၢအသကိးအိၣ်န့ၣ်လီၤ. မ့မ့ၢ်လၢအသကိးဒၣ် ထံၣ်ဖိၣ်ဃဲဒၣ်တဲဝဲဒၣ် ဖိၣ်ဃဲဧၢ, ယဆိကမိၣ်ဒီး ယကဘၣ်ဃ့အိၣ်ဘှံးဆိဘၣ်စၢၤနီၤ. ဖိၣ်ဃဲတဲဒီး နကလဲၤဖျီၣ်, ဒီးလၢယဲ ယဖိယမါသ့ၣ်တဖၣ်အံၤ မ့ၢ်ယဟးလိာ်ကွဲစၢၤ, လဲၤဟးလိာ်ကွဲလၢထံကျိ လၢပီၣ်လဲၣ်လၢပှၢ်ပူၤမနုၤ အဝဲသ့ၣ်အဲၣ်ဒိးလဲၤဟးတဲဝဲ, ဒီးနကလဲၤဟးဒ်လီၤ. ဒီးပလဲၤဟးဘၣ်တဲဝဲ, ပဘၣ်ဒၢးထီၣ်ဝဲဒၣ်လ့ၣ်ကသ့ၣ်ဒီးလဲၤဟးန့ၣ်. ဖိၣ်ဃဲတဲအီၤ, ပှၤသကိးဧၢ, နတၢ်မၤတခိၣ်အံၤအရ့ဒိၣ်ဖဲလဲၣ်တခါလံ တသ့ၣ်ညါအံၤဘၣ်. နဟံၣ်ဖိဃီဖိဒီးရ့ဒိၣ်ယံၤ, လၢစီၤပၤတၢ်မၤတခိၣ်အရ့ဒိၣ်ယံၤ, ဒီးလၢတလါညါအံၤတီၢ်ပူၤဒုး စီၤပၤတၢ်မၤတခိၣ် ပမၤမ့ၢ်တဝံၤဘၣ်ဒ်နၤဒီးယၤဒ်ဘျါတဲဝဲနီၤ. ဘၣ်မနုၤဃိလဲၣ် စီၤပၤန့ၣ်လိၣ်ဘၣ်ဝဲဒၣ်သပှၢ်ပှၢ်န့ၣ်လီၤ. ခဲခဲအံၤန့ၣ်နီၤ, အဝဲဒုၣ်ဒါသ့ၣ်တဖၣ်န့ၣ်အါမး, မၢဝဲဒၣ်အပျဲၢ်လဲၤထီၣ်ဒုးတၢ်ဒီးပျဲၢ်သ့ၣ်တဖၣ်အံၤသံအါမးနီၤ. အဃိန့ၣ် အဝဲအဲၣ်ဒိးဝဲဒၣ်လၢ ဖိၣ်ဃဲဒီးအသကိးခံဂၤအံၤမၤဝဲဒၣ် အတၢ်ဖံးတၢ်မၤတခိၣ်အံၤသ့န့ၣ်လီၤ. အခီပညီမၤဝဲဒၣ်တၢ်မၤတခိၣ်အံၤမ့ၢ်ဝံၤန့ၣ် စီၤပၤန့ၣ်တလိၣ်ကိၢ်လၢၤဘၣ်နီၤ. အပျဲၢ်တဂၤလၢအသံန့ၣ် က့ၤမၤသမူထီၣ်မ့ၢ်သ့န့ၣ်နီၤ, အခီပညီလီၤဂာ်ဝဲဒၣ်ဒ်သိးအတသံဘၣ်န့ၣ်လီၤ. မ့ၢ်လဲၤထီၣ်ဒုးအါတၢ်မဲာ်ညါဒီးလဲၤဒုးဒုၣ်ဒါသ့ၣ်တဖၣ်န့ၣ်ဒီး မၤဟးဂီၤဒၣ်အံၤန့ၣ်နီၤ. မ့ၢ်လၢဖိၣ်ဃဲဒီးသကိးတသ့ၣ်ညါဘၣ်, ဆိကမိၣ်ဝဲဒၣ်လၢစီၤပၤန့ၣ် မ့ၢ်မၤဝဲဒၣ်တၢ်ဖံးတၢ်မၤယဲၢ်န့ၣ် လၢကသူအီၤဝဲဒၣ်ကျဲလၢအဂၤန့ၣ်လီၤ. ဒီးဖဲန့ၣ် တချုးလၢ ဖိၣ်ဃဲသကိးတဂၤအံၤဒၢးထီၣ်ဝဲဒၣ်လ့ၣ်ကသ့ၣ်ဘၣ်အခါန့ၣ်နီၤ, အဝဲတဲဝဲဒၣ်ဖိၣ်ဃဲန့ၣ်လီၤ. ဝဲသကိး, ယလဲၤဒီးတနံၤခံနံၤယဟဲက့ၤလီၤ. ဒ်လဲၣ်ဒ်လဲၣ် နတဲကျၢန့ၢ်အစီၤပၤန့ၣ်နီၤ, ယလဲၤဟးလိာ်ကွဲစၢၤယဟံၣ်ဖိဃီဖိတဲဝဲ. ဖိၣ်ဃဲဒုးကျဲၤကျါလီၤခိၣ်နီၤ. ဝံၤလီၤန့ၣ် အဝဲသ့ၣ်ဒီဖိမိၢ် ဒီဖိပၢ်သ့ၣ်တဖၣ်န့ၣ်နီၤ, ဒၢးထီၣ်ဝဲဒၣ်လ့ၣ်ကသ့ၣ်ဒီးလဲၤန့ၣ်လီၤနီၤ. ဖဲန့ၣ်ခါဘၣ်လၢမူခိၣ်စူၤနၤ, ကလံၤန့ၣ်ဟဲပၠး, မ့ၢ်လၢဖိၣ်ဃဲမၤဘၣ်နီၤ. ဖိၣ်ဃဲဒီး အဝဲကွၢ်လီၤဝဲဒၣ် အသကိးတဂၤဟံၣ်ဒီးပှၤ လီၤသံသ့ၣ်ညါဆိကမိၣ်ဝဲဒၣ် က့ၤလၢဟံၣ်မုာ်ဘၣ်လဲၣ်နီၤ. ဘၣ်မနုၤဃိလဲၣ်န့ၣ် လၢအသကိးတဂၤဟံၣ်ပူၤန့ၣ် ပမ့ၢ်တဲန့ၣ် အသကိးတဂၤတ့ထီၣ်ဘၣ်ဝဲဒၣ်တၢ်ဒၢလၢ အကတ့ထီၣ်ဝဲဒၣ်ပှၤကညီနီၤ, အိၣ်ဝဲဒၣ်သၢဖျၢၣ်, အိၣ်ဝဲဒၣ်သၢဖျၢၣ်. ဖဲန့ၣ်တ့ထီၣ်ဝဲဒၣ်ဝံၤလံ. မ့ၢ်လၢဖိၣ်ဃဲန့ၣ် လဲၤကွၢ်ထံဃီန့ၣ် တၢ်မၤတခိၣ်အံၤကဲနၤ, ယသကိးတဂၤဖးဖျဲးညါနီၤ. အဃိန့ၣ် အဝဲလဲၤစံးကွၢ်ကဒံကွၢ်ကဒါလီၤန့ၣ် ဖိၣ်ဃဲနာ်က့ၤ လူၤမၤလိတၢ်သ့ၣ်တဖၣ်န့ၣ် လံသ့ၣ်ညါဝဲဒၣ်လၢကၠီနီၤ, သကိးတဂၤအံၤကမၤတၢ်ဒ်လဲၣ် ကတ့ထီၣ်ပှၤကညီဒ်လဲၣ် သူဝဲဒၣ်တၢ်မနုၤလဲၣ်နီၤ. ဒီးဆၢကတီၢ်ဖဲဖိၣ်ဃဲသကိးတဂၤအံၤ ဒၢးလ့ၣ်ကသ့ၣ်ဒီးလဲၤအခါန့ၣ်နီၤ, ပှၤ အဖိသ့ၣ်တဖၣ်အံၤ တဲဝဲဒၣ်, ပှၤ ပလဲၤဟးမ့ၢ်တုၤယဲန့ၣ်ဒီး ပကဟးလိာ်ကွဲကဲအံၤကဲအံၤနီၤ. ဒီးမူခိၣ်ဒီးစူၤကလံၤန့ၣ် ဆူၣ်ထီၣ်ဆူၣ်ထီၣ်ကွ့ၢ်ကွ့ၢ်လီၤန့ၣ်နီၤ, ဖိၣ်ဃဲသကိးတဂၤအံၤတူၢ်ဘၣ်တၢ်တမုာ်အါဘၣ်. မ့မ့ၢ်လၢအမါန့ၣ်စံးအီၤ, ဖုပှၢ်ကံဧၢ, ဒီးတနံၤညါအံၤမ့ၢ်လၢလီၤတိၢ်လီၤဆီတၢ်လံနၤ, ဘၣ်မုၢ်ကလံၤသ့ၣ်တဖၣ်အံၤဟဲဆူၣ်တၢ်လဲၣ်နီၤတဲဝဲ. ဖိၣ်ဃဲသကိးတဲအီၤ, မုၢ်ပှၢ်ကံဧၢ, မုၢ်ပှၢ်ကံ, ဒ်လဲၣ်ဒ်လဲၣ် ပကဘၣ်လဲၤလီၤ, ယဆိကမိၣ်ဒီးကၠိဖိနမူခိၣ်တစူၤလၢၤဘၣ်နီၤ. ဖဲန့ၣ်အဝဲသ့ၣ်န့ၣ်နီၤ ဒၢးလ့ၣ်ကသ့ၣ်တခီခီ လဲၤတခီခီ နၤတဲယၤတဲနီၤ, တဲတၢ်တခီခီ, ဆၢကတီၢ်ဖဲအဝဲသ့ၣ် ကလဲၤခီဂာ်ဝဲဒၣ်ထံကျိဖိတဘိဒီးတိၢ်ဆံးဆံးဖိနီၤ. ဖဲန့ၣ်အခါန့ၣ် သ့ၣ်ဖးဒိၣ်ထူလီၤပှီၢ်ဒီးဘၣ်ဝဲဒၣ်တိၤဒီး အဝဲသ့ၣ်လ့ၣ်ကသ့ၣ်မၤသးလီၤ. လီၤတဲာ်လၢထံကျိပူၤဒ် အိၣ် ကသ့ၣ်သ့ၣ်သံနီၤ. ဖဲန့ၣ်ဖိၣ်ဃဲသကိးတဂၤန့ၣ် လူၤဃုဝဲဒၣ်အဖိဒီးမါနီၤ, လီၤတဲာ်လၢထံကျါထံဃီန့ၣ်မၤသးယါလီၤ. အဖိသ့ၣ်တဖၣ်တၢ်ပီၢ်ထံဒီးသ့, အဖိသၢဂၤန့ၣ်နီၤ, သံ, အမါစ့ၢ်ကီးသံနီၤ, ဘၣ်ဝဲဒၣ်ဒီးတိၤ. ဖိၣ်ဃဲသကိးန့ၣ် ပှၤနီၢ်ကစၢ်န့ၣ်နီၤ, ဆိကမိၣ်ဒၣ်သးပူၤ, တၢ်မၤတခိၣ်ဒ်ဘၣ်မၤဒ်လဲၣ်, တပ့ၢ်ဘၣ် တပ့ၢ်ဘၣ်နီၤ. အဃိန့ၣ် အဝဲကရီကၠီထီၣ်ဝဲဒၣ်အမါဒီး လဲၤကၠီထီၣ်ဝဲဒၣ်လၢခိခိၣ်, ကၠီထီၣ်ဝဲဒၣ်အဖိမုၣ်ဒိၣ်နီၤ, အဖိခွါဝံၤ အဖိမုၣ်လၢအဂၤတဂၤန့ၣ်နီၤ, ရဲၣ်လီၤဝဲဒၣ်လၢခိခိၣ်လီၤ. အကစၢ်န့ၣ်ဟီၣ်လဲၤလီၤနီၤ, ဆိကမိၣ်ဒၣ်ကဘၣ်မၤယဲလဲၣ် ဘၣ်မနုၤဃိဘၣ်ကဲထီၣ်သးယဲအံၤလဲၣ်နီၤ. တနံၤညါအံၤဒီး အလဲၤဟးလိာ်ကွဲဝဲဒၣ်အဖိမါ, တိၢ်ဝဲဒၣ်ဒီးမူခိၣ်စူၤဒီးကလံၤအဃိန့ၣ် သ့ၣ်လီၤကူၣ်ဒီးဘၣ်ဝဲဒၣ်အဖိမါသ့ၣ်တဖၣ်အံၤသံထံၣ်အီၤန့ၣ် ပှၤ ဖဲန့ၣ်အနီၢ်ကစၢ်န့ၣ်နီၤ, ဆိကမိၣ်ဝဲဒၣ်ဘၣ်မၤယဲလဲၣ် မၤတဘၣ်ဘၣ်နၤနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး, အဝဲက့ၤနီၣ်ထီၣ်ဘၣ်ကဒါအံၤဝဲဒၣ်လၢ ဖိၣ်ဃဲဒီးအီၤ လဲၤဝဲဒၣ်လၢစီၤပၤအိၣ်ဒီးလဲၤမၤဝဲဒၣ်အတၢ်မၤတခိၣ်အံၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အတၢ်မၤတခိၣ်အံၤမ့ၢ်ကဲထီၣ်န့ၣ်နီၤ, ပှၤတဂၤလၢ်လၢ်လၢမ့ၢ်သံန့ၣ် အဝဲက့ၤတ့ထီၣ်ဝဲဒၣ်လၢသီဒီး ခီပညီ က့ၤမၤသမူထီၣ်ဝဲဒၣ်လၢသီသ့န့ၣ်လီၤ. ဖဲန့ၣ်အနီၢ်ကစၢ်န့ၣ် ဆိကမိၣ်ဝဲဒၣ်လၢကက့ၤစံၣ်လၢဟံၣ်နၤ, ဖဲက့ၤစံၣ်ဝဲဒၣ်တကုးဖိအခါန့ၣ်နီၤ, ဘၣ်ဝဲဒၣ်လၢဖိၣ်ဃဲန့ၣ် နီၣ်ထီၣ်ဝဲဒၣ်အကစၢ်လ့ၣ်ကသ့ၣ်တခိၣ်နီၤ, ဒီးဖဲန့ၣ်ပာ်ပှၤဂၤဝဲဒၣ်တၢ်ဖိတၢ်လံၤပှဲၤပှဲၤနီၤ, လၢအကလဲၤမၤတၢ် ကလဲၤဝၢ်လီၤဝဲဒၣ်လၢစီၤပၤနုၢ်ပူၤ, ဒီးကလဲၤကွၢ်ဝဲဒၣ်တၢ်ဖံးတၢ်မၤ, မ့ၢ်တလဲၤဘၣ်န့ၣ် ကစီၤပၤကမၢဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ် ဖီၣ်ဝဲဒၣ်ဖိၣ်ဃဲန့ၣ်လီၤ. ဖဲန့ၣ်အခါဖိၣ်ဃဲန့ၣ် ဟဲတိလိာ်သးဒီးသကိးဒီး ဖိၣ်ဃဲန့ၣ်ဖုးဘၣ်မၤသးလီၤ. ဒီးသကိးန့ၣ်လဲၤဟးလိာ်ကွဲဒီးနဖိနမါတမ့ၢ်ဧါ. နကွၢ်သးန့ၣ် နလိၤသ့ၣ်ဘၣ်ကၠီၣ်လၢကၠီၣ်တၢ်မနုၤကဲထီၣ်သးလဲၣ်နီၤ, ဖိၣ်ဃဲန့ၣ်စံးဝဲ. ပှၤဖဲန့ၣ်အခါန့ၣ် အသကိးန့ၣ်နီၤ, ဆိလီၤဝဲဒၣ်ခိၣ်ဒီးဟီၣ်ထံဂီၤန့ၣ် တဲဝဲဒၣ်, ဖိၣ်ဃဲ, လၢနလ့ၣ်ကသ့ၣ်ပူၤန့ၣ် နဟဲကၠီၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ပၢ်. ဖိၣ်ဃဲတဲအီၤ ယဟဲကၠီၤတၢ်ဖိတၢ်လံၤခဲလၢာ်, ယဆိကမိၣ်သးယကလဲၤဝဲနုာ်လီၤလၢစီၤပၤနုၢ်ပူၤ, ဒီးယကလဲၤမၤတၢ်န့ၣ်လီၤ. မ့ၢ်တလဲၤမၤဘၣ်ဒီး စီၤပၤမ့ၢ်မၢလီၤပျဲၢ်ဘီၣ်ဒီး ဟဲဖီၣ်ပှၤထွံၣ်သံနီၤတဲဝဲ. ဖဲန့ၣ်တဲဝဲဒၣ်ဘၣ်ပိာ်လီၤ. တလိၣ်လဲၤဝဲနုာ်လီၤလၢစီၤပၤနုၢ်ပူၤလၢ်တဂ့ၤ. နတၢ်ဖိတၢ်လံၤသ့ၣ်တဖၣ်နဟဲကၠီၤ နဟဲကၠီၤ. ဖဲန့ၣ်တၢ် ဖိၣ်ဃဲကၠီၤဘၣ်ဝဲဒၣ်ခိၣ်ဖျီၣ်မဒုအါသ့ၣ်တဖၣ်န့ၣ် ကိးဖျၢၣ်ဒဲးနီၤ. ခိၣ်ဖျီၣ်သ့ၣ်တဖၣ်န့ၣ်အီၤန့ၣ် အသကိးန့ၣ်တ့ထီၣ်ဝဲဒၣ်နီၤ. ခီပညီကဲဝဲဒၣ်ခိၣ်ဖျီၣ်တခါလၢ ကဒုးသမူထီၣ်က့ၤဝဲဒၣ် ပှၤတဂၤလၢအသံန့ၣ်လီၤ. ကထုးထီၣ်က့ၤဝဲဒၣ်ပှၤသံတဂၤ အတၢ်ဆိကမိၣ်နီၤ. ပကတဲယလဲၣ် လီၤဂာ်ဒ်သိးအကဒုကလး ခိၣ်နူာ်လၢအကိာ်ပူၤဆိကမိၣ်တၢ်ခဲလၢာ်န့ၣ်နီၤ ကထုးထီၣ်ဝဲဒၣ် ခိၣ်ဖျီၣ်တခါအံၤန့ၣ် အဝဲတ့ထီၣ်ဝဲဒၣ်အိၣ်ဝဲဒၣ်ဒီးအစိကမီၤန့ၣ်လီၤ. ဖဲန့ၣ် တၢ်တ့ထီၣ်ဝဲဒၣ်ခိၣ်ဖျီၣ်ခါန့ၣ် ပမ့ၢ်တဲဒၣ်ကတိၤလၢာ်န့ၣ် ဒ်သိးအတဲဝဲဒၣ်စီၤပၤအသိးန့ၣ် ကဟၢထီၣ်ဝဲဒၣ် ကတ့ထီၣ်ဝဲဒၣ်ပှၤကညီသၢဂၤ တၢ်ဒၢးန့ၣ်အိၣ်ဝဲဒၣ်သၢဖျၢၣ် ခိၣ်ဖျီၣ်န့ၣ်အိၣ်ဝဲဒၣ်သၢဖျၢၣ်န့ၣ်နီၤ. ဖဲန့ၣ် ဖိၣ်ဃဲန့ၣ်တဲဝဲဟဲကၠီၤ, အသကိးတဲအီၤ ဒီးနကမၤတၢ်မနုၤလီၤ. တဲဝဲဒၣ်တလိၣ်စးတဂ့ၤနီၤ တလိၣ်စးတဂ့ၤ. ဝံၤလီၤန့ၣ်နီၤ ဖိၣ်ဃဲန့ၣ်တဲအီၤ ဝ့ၢ်နမၤကဲပံၣ်ဝဲလဲၣ်နီၤ တဲဝဲ, လၢဂီၤပမ့ၢ်တလဲၤကွၢ်နုာ်လီၤလၢစီၤပၤနုၢ်ပူၤဘၣ်ဒီး စီၤပၤတစးဝဲအီၤတဲဝဲ. ဒီးနတလိၣ်သီၣ်ဒံးဖိၣ်ဃဲတဲဝဲ, ခဲကဲအံၤန့ၣ် ယဖိသံယမါသံ ယမၤတဘၣ်နီတမံၤဘၣ်နီၤ, ယဆိကမိၣ်န့ၣ် ယကထုးထီၣ်ကွံာ်ဝဲဒၣ်ယမါအခိၣ်နူာ်အတၢ်ဆိကမိၣ်လၢအအိၣ်လၢအကိာ်ပူၤသ့ၣ်တဖၣ်န့ၣ် ကပၢနုာ်ဝဲလၢခိၣ်ဖျီၣ်တခါအံၤကိာ်ပူၤန့ၣ်လီၤ. ဖဲန့ၣ်ဖိၣ်ဃဲတဲအီၤဒီး နဖိနမါဒူၣ်ဒီးအိၣ်လွံၢ်ဂၤညါခိၣ်ဖျီၣ်သၢဘ့ၣ်ဒီး တဲဝဲဒၣ်တဘၣ်နီတမံၤဘၣ်. ပှၤဖဲန့ၣ်ခါန့ၣ် ဖိၣ်ဃဲန့ၣ်မၤဘၣ်နီၤ, အသကိးဒၣ်တၢ်မၤယဲဒၣ် ဖိၣ်ဃဲန့ၣ်သ့ၣ်ညါလီၤသးလံ အံၤန့ၣ်ကမၣ်ဝဲဒၣ်တၢ်သိၣ်တၢ်သီ, မ့ၢ်မၤယဲအံၤဒုးတပ့ၢ်ဘၣ်ဝဲဒၣ်နီၤ. ဘၣ်မနုၤဃိလဲၣ်န့ၣ် စီၤပၤမ့ၢ်သ့ၣ်ညါဒီး အဝဲသ့ၣ်ခံဂၤသံလဲၤကၠီနီၤ. မ့မ့ၢ်လၢစီၤပၤဒီး အကစၢ်န့ၣ်တသ့ၣ်ညါသးဒံးဘၣ်နီၤ. ခဲကဲအံၤ တၢ်ကဲထီၣ်သးဒီးဖိၣ်ဃဲဒီးအသကိးန့ၣ်လီၤ. ဖဲန့ၣ် ဖိၣ်ဃဲတဲဝဲဒၣ်သကိး ဝ့ၢ်သကိးဧၢ, မ့ၢ်န့ၣ်မၤယဲဘၣ်ဆိသုတဲဝဲ, နဖိနမါသံလံ လဲၤခူၣ်လၢာ်ဝံၤလီၤတဲဝဲ. အါတပ့ၢ်ဘၣ် တပ့ၢ်ဘၣ်နီၤ, ဘၣ်မနုၤဃိလဲၣ် အသကိးတဂၤတအဲၣ်ဒိးဝဲဒၣ်လၢ အဖိမါန့ၣ်သံကျီကျီဘၣ် ကက့ၤတ့ထီၣ်ဝဲဒၣ်လၢသီန့ၣ်လီၤနီၤ. ပျဲတုၤ အဝဲဒုးဖျီထီၣ်ဝဲခိၣ်ဖျီၣ်သ့ၣ်တဖၣ်န့ၣ်ဝံၤ ထုးထီၣ်ဝဲဒၣ် အဝဲအတၢ်ဆိကမိၣ်ခိၣ်နူာ်သ့ၣ်တဖၣ်န့ၣ်အခါန့ၣ် ကန့ၢ်ဝဲဒၣ်ဖဲသၢဂၤန့ၣ်လီၤနီၤ. ပှၤဖဲန့ၣ်အခါန့ၣ် အဝဲကွၢ်လီၤဝဲဒၣ်အဖိသဒါအမဲာ်နီၤ, ဖိၣ်ဃဲသကိးန့ၣ် ဒီးအဖိခွါမါမဲာ်ထံဃီန့ၣ် အကစၢ်န့ၣ် တူၢ်ဘၣ်တၢ်တမုာ်နီတစဲးဘၣ်န့ၣ်လီၤနီၤ. တၢ်မၤတခိၣ်ခိၣ်ဖျီၣ်န့ၣ်အိၣ်ဝဲဒၣ်သၢဘ့ၣ်လီၤ. အကဘၣ်မၤစၢၤဝဲဒၣ်အမါဒီးအဖိသၢဂၤအိၣ်ဝဲဒၣ်လွံၢ်ဂၤအဃိန့ၣ် မၤတဘၣ်ဘၣ်. ဖဲန့ၣ် အဝဲတဲဝဲဒၣ်ဖိၣ်ဃဲ, ဖိၣ်ဃဲ, တၢ်မၤတခိၣ်ယဘၣ်မၤဒ်လဲၣ်. ဖိၣ်ဃဲတဲအီၤ နစးလၢယၤဒီးယကျၢၤဝဲလဲၣ်နီၤ တဲဝဲ, တၢ်တခါအံၤနကဘၣ်ဆၢတဲာ်လီၤနသးသ့, နကဲဝဲဒၣ် နဟံၣ်ဖိဃီဖိလီၤ နမၢလၢယဆၢတဲာ်နၤတဘၣ်ဘၣ်နီၤ. မၤကဲကဲအံၤ က့ၤကၠီၤဆိဝဲယဲလၢဟံၣ်အီၤတဲဝဲတီၢ်လ့ၣ်ကသ့ၣ်ပူၤ, က့ၤတဲအိၣ်သကိးနၤ အိၣ်တၢ်ချၢယဲ ပှၢ်မူခိၣ်စူၤမနုၤစူၤတပ့ၢ်ဘၣ်နီၤ. အဃိန့ၣ် အဝဲသ့ၣ်တီၢ်ထီၣ်ဝဲဒၣ် အဖိမါကၠိၣ်သ့ၣ်တဖၣ်န့ၣ်ဒီး ဟးက့ၤဝဲဒၣ်လၢအကစၢ်ဟံၣ်န့ၣ်လီၤနီၤ. ဖဲဟးက့ၤလၢအကစၢ်ဟံၣ်အခါန့ၣ် ဖိၣ်ဃဲန့ၣ် တဲဝဲဒၣ်သကိးန့ၣ်လီၤ. သကိးဧၢ, နတၢ်အံၤဒုး ယၤဒ်ယပျံၤတၢ်ရၣ်နၤ, စီၤပၤမ့ၢ်သ့ၣ်ညါဒီးတၢ်မၤတခိၣ်ဒီးနသံယသံနီၤ, ယၤဒ်ယအဲၣ်ဒိးကဲထီၣ်ယဲဘၣ်တဲဝဲ. မၤကဲကဲဝံၤလီၤ, နဖိနမါသ့ၣ်တဖၣ်အံၤ တလိၣ်မၤကတၢၢ်ထီၣ်လၢၤဘၣ်တဲဝဲ. ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ်သံလံ, ကကၢန့ၣ်လဲၤမၤကတၢၢ်ထီၣ်အမ့ၢ်တကဲထီၣ်ဘၣ်န့ၣ်တဲဝဲ, နၤသံယၤသံစ့ၢ်ကီးန့ၣ်လီၤ. ပှၤဖဲန့ၣ်အခါန့ၣ် ဖိၣ်ဃဲသကိးတဂၤဂုာ်ဝဲတသ့ဘၣ်တသ့ဘၣ်နီၤ. အဃိန့ၣ် အဝဲတဲဝဲဒၣ် မၤယဲယဲအံၤ နမ့ၢ်အဲၣ်ဒိးလဲၤဝဲနုာ်လၢစီၤပၤနုၢ်ပူၤန့ၣ် ယကဘၣ်လဲၤကိးဝဲဒၣ် ယဖိယမါသ့ၣ်တဖၣ်အံၤဒီး လဲၤဝဲလီၤတၢ်ကိးပူၤစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်န့ၣ် တၢ်ဒၢလၢအသကိးတ့ထီၣ်ဝဲဒၣ်သ့ၣ်တဖၣ်န့ၣ်န့ၣ်နီၤ အဘၣ်လဲၤကၠီၤဝဲဒၣ်လၢစီၤပၤနုၢ်ပူၤ ဒီးကဘၣ်လဲၤဒုးနဲၣ်ဖျါထီၣ်ဝဲဒၣ်မ့ၢ်ဝံၤမးနီၤ, ဟဲက့ၤကၠီၤကဒါဝဲဒၣ်လၢဟံၣ်န့ၣ်န့ၣ်လီၤ. ပှၤဖဲန့ၣ်ဖိၣ်ဃဲန့ၣ်ကၠီၣ်ထံသးလၢတၢ်မၤတခိၣ်အံၤဘၣ်မၤယါလဲၣ်နီၤ. အဃိန့ၣ် အဝဲသ့ၣ်တီၢ်ထီၣ်ဝဲဒၣ်အဖိမါလ့ၣ်ကသ့ၣ်ပူၤဒီးတၢ်ဒၢဖးဒိၣ်လွံၢ်ဖျၢၣ်န့ၣ်နီၤ, လဲၤဝဲနုာ်လၢစီၤပၤနုၢ်ပူၤဒီး လဲၤဒုးနဲၣ်ပၠးဝဲဒၣ်စီၤပၤန့ၣ်လီၤ. စီၤပၤဧၢ, ခဲခဲအံၤပတ့ထီၣ်ဝဲတၢ်ဒၢဝံၤလံ, ဒီးအိၣ်တီၢ်လၢပကဘၣ် ပ ပုၢ်နုာ်ဝဲဒၣ်တၢ်ထံတၢ်နိတၢ်အူတၢ်ပူၤဒီးတၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ်ဒီး ကတ့ထီၣ်ဝဲဒၣ်ပှၤကညီန့ၣ်လီၤနီၤ. ပှၢ်စီၤပၤထံၣ်ထံဃီန့ၣ် စီၤပၤသးခုတၢ်နီၤ. ခဲလၢာ်ခဲဆ့အိၣ်ဝဲဒၣ်သၢဖျၢၣ်, စီၤပၤတဲအီၤ, မ့ၢ်န့ၣ်န့ၣ် ခဲအံၤနလိၣ်ဘၣ်ကျိၣ်စ့ဆံးဧါလဲၣ်. စီၤပၤန့ၣ်ထုးထီၣ်န့ၢ်ဝဲသ့ၣ်လၢကၠီ, ဝံၤလီၤန့ၣ်ဖိၣ်ဃဲဒီးသကိးန့ၣ် တချုးလၢဟးက့ၤလၢဟံၣ်ဒံးဘၣ်အခါန့ၣ်နီၤ, ပှၤဒၣ် လၢစီၤပၤနိၣ်ပူၤတၢ်မၤလီၢ်သ့ၣ်တဖၣ်န့ၣ် တၢ်မၤလီၢ်ဒိၣ်ဒိၣ်ထီထီနီၤ, အခီပညီပှၤတဂၤလၢအဝဲသ့ၣ်မၤကွၢ်ဝဲဒၣ်မ့ၢ်သံန့ၣ်, ဖဲန့ၣ်အိၣ်ဒီးတၢ်ဒွဲၣ်အူလီၤန့ၣ် ဒွဲၣ်အူထံဃီန့ၣ် ကဲထီၣ်လၢဖးဆါလဲၤကၠီအံၤန့ၣ်မးနီၤ. ဖိၣ်ဃဲသကိးန့ၣ်ကိးဝဲဒၣ်ဖိၣ်ဃဲန့ၣ်လီၤ, သကိးဧၢ, ဝံသးစူၤနမၤစၢၤယၤတထံၣ်မးဒွဲ. ဖိၣ်ဃဲတဲအီၤ ဒီးနမၤကဒီးလံဧါ, မၤစၢၤနၤတၢ်မနုၤလဲၣ်နီၤ, နတၢ်အံၤနသ့ၣ်ညါယၤအံၤ, ခဲအံၤန့ၣ် လီၤဂာ်လၢယခီၣ်ဒ့ခံကပၤန့ၣ် လီၤလၢဃိာ်ပူၤလံဒီး စီၤပၤမ့ၢ်သ့ၣ်ညါဒုန့ၣ် သံတဝဲ, နကမၤယၤမနုၤလီၤ ဖိၣ်ဃဲန့ၣ်စံးအီၤ. ဝံၤဖဲန့ၣ်အခါသကိးန့ၣ်တဲအီၤ, ဖိၣ်ဃဲဧၢ, ခဲကဲအံၤန့ၣ် ယဖိ ယမါ အဝဲသ့ၣ်အတၢ်သ့ၣ်နီၣ်ထီၣ်သ့ၣ်တဖၣ်န့ၣ်နီၤ, အခိၣ်နူာ်လၢအခိၣ်နူာ်ကိးပူၤ အဝဲသ့ၣ်တၢ်ကိးမံၤဒဲးအိၣ်လၢကိးပူၤသ့ၣ်တဖၣ်န့ၣ် ယပုၢ်နုာ်ဘၣ်လၢခိၣ်ဖျီၣ်တခါအံၤပူၤဝံၤလံ. သနာ်က့လၢအဝဲသ့ၣ်အကၠိၣ်န့ၣ်တဲဝဲ, ယအဲၣ်ဒိးလၢ နဒွဲၣ်အူအီၣ်တဲဝဲ. ဖိၣ်ဃဲတဲဝဲဒၣ် ဒ်လဲၣ်, နမၢယဒွဲၣ်အူအီၣ်ဝဲဒၣ် နမါကၠိၣ်နဖိကၠိၣ်န့ၣ်, သကိးတဲအီၤမ့ၢ်, ယဒွဲၣ်အူယသးတတိၤဘၣ်တဲဝဲ. မ့ၢ်လၢဖိၣ်ဃဲဒၣ်ဒီး ပှၤတၢ်မၤခိၣ်မၤဘၣ်နီၤ, ဖဲန့ၣ်အသကိးန့ၣ်ဃ့ကညးလဲၤလိၤလီၤ ဖိၣ်ဃဲန့ၣ်တဲ ဂ့ၤလံဂ့ၤလံ, မ့ၢ်န့ၣ်န့ၣ် ယကဒွဲၣ်အူဒၣ်ဝဲနီၤ. ဝံၤလီၤန့ၣ် ဖိၣ်ဃဲသကိးန့ၣ်တဲအီၤ, ပကထံၣ်လိာ်သးလၢဟံၣ်နီၤ, အဝဲနီၣ်ထီၣ်ဝဲဒၣ်လ့ကသ့ၣ်ဒီးက့ၤကၠီဝဲဒၣ်တၢ်ဒၢဖးဒိၣ်သၢဖျၢၣ်န့ၣ်နီၤ, စီၤပၤမးတသ့ၣ်ညါဘၣ်နီၤ, တၢ်ဒၢသၢဖျၢၣ်လၢဟဲတီၣ်ဖျါထီၣ်ဝဲဒၣ်န့ၣ် တပာ်တီၢ်ဝဲဒၣ်လၢစီၤပၤနုာ်ပူၤ, အဝဲက့ၤကၠီဝဲဒၣ်လၢကတ့ထီၣ်ဝဲဒၣ်အဖိမါန့ၣ်လီၤ. ဖဲန့ၣ်ပှၤဖိၣ်ဃဲဒီး ကစၢ်န့ၣ် ဆိကမိၣ်ဝဲဒၣ်တၢ်မၤတခီအံၤဘၣ်မၤယါလဲၣ်. ပျဲတုၤအသကိးဒီးက့ၤဝဲဒၣ်ဝံၤလီၢ်ခံ ဖိၣ်ဃဲန့ၣ်မၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး က့ၤပိာ်ဝဲဒၣ် လဲၤပိာ်ဝဲဒၣ်အသကိးဒီးအခံန့ၣ်လီၤနီၤ. ပျဲတုၤလဲၤတုၤလၢဟံၣ်အခါန့ၣ်နီၤ အဝဲသ့ၣ်န့ၣ်စးထီၣ်လံနီၤ, အသကိးဒီးစးထီၣ်အူထီၣ်ဝဲဒၣ် တၢ်အူတၢ်ပူၤသ့ၣ်တဖၣ်န့ၣ်ဒီး တၢ်ဒၢသ့ၣ်တဖၣ်န့ၣ်န့ၣ်နီၤ အဝဲပျၢ်နုာ်လီၤဝဲဒၣ်ထံလံ, ဒီးထံသ့ၣ်တဖၣ်န့ၣ်ထံအူနၤဧၢနီၤ, အူလီၤဝဲဒၣ်တၢ်ဒၢသၢဖျၢၣ်န့ၣ်အပူၤ, ဒီးဖဲအံၤ အဝဲဆိကမိၣ်လံနၤ, ယမါ ယဖိသၢဂၤအိၣ်လွံၢ်ဂၤညါ, တၢ်ဒၢန့ၣ်အိၣ်သၢဖျၢၣ်လီၤ, စံးဝဲဒၣ်ဖိၣ်ဃဲ, ဒီး တၢ်မၤတခီအံၤ နသ့ၣ်ညါပှၤလၢအဂၤတအိၣ်နီတဂၤလၢၤတဲဝဲ, ယလိၣ်အါထီၣ်တဖျၢၣ်နၤ. ဖိၣ်ဃဲတဲအီၤသကိးဧၢ, တၢ်ဒၢလၢနတ့ထီၣ်သ့ၣ်တဖၣ်အံၤ နသ့ၣ်ညါလီၤမ့ၢ်ဧါ, အပှ့ၤဒိၣ်ထဲလဲၣ်. ဒီးတဖျၢၣ်တဖျၢၣ်လိၣ်နတ့ထီၣ်ဝံၤ နဘၣ်သူတၢ်ဆၢကတီၢ်ဒ်လဲၣ်, နဆိကမိၣ်စ့ၢ်မးထံၣ်, တဲဝဲဒၣ်, ခဲခဲအံၤန့ၣ် ပတၢ်ဖိတၢ်လံၤတအိၣ်နီတမံၤ ပကတ့ထီၣ်ဒ်လဲၣ်နီၤ. ဒီးလၢခံကတၢၢ်အဝဲသ့ၣ်မၤတဘၣ်နီတမံၤဘၣ်န့ၣ်လီၤ. အဃိန့ၣ်ခဲခဲအံၤန့ၣ် ကဘၣ်ဟ့ၣ်ဆူကွံာ်ဝဲဒၣ်တဂၤ, ဘၣ်ဆၣ်ဒီး ဖိၣ်ဃဲသကိးဒီးတအဲၣ်ဒိးဟ့ၣ်ဆူဝဲဒၣ်နီတဂၤဘၣ်န့ၣ်လီၤနီၤ. ပှၤလၢဒိးမ့ၢ်ဃုထၢထီၣ်ဝဲဒၣ်လၢအမါအဖိမုၣ်ဒီးအဖိမုၣ်ဆံးဒီးလၢအဖိခွါဒီးဘၣ်သံဝဲဒၣ်တစိၤသးန့ၣ်လီၤ. အဃိန့ၣ်အနီၢ်ကစၢ်န့ၣ် မၤတဘၣ်ဘၣ်. အဝဲကွဲးလီၤဝဲဒၣ်နီၣ်ဂံၢ်တၢခံသၢလွံၢ်လီၤ ထူထီၣ်ဝဲဒၣ်ဒ်သိးပှၤဖီၣ်ဝဲဒၣ်မဲအသိးန့ၣ်လီၤနီၤ. ဝံၤလီၤန့ၣ် အဝဲလဲၤဟ့ၣ်လီၤလၢဖိၣ်ဃဲ, ဖိၣ်ဃဲတဲအီၤ သကိး, နဟဲဟ့ၣ်လီၤယၤဘၣ်လီၤ. ဖဲန့ၣ်အဝဲကွဲးလီၤအဖိမါမံၤနီၤ, တဲဒၣ်ပှၢ် ယဖီၣ်ယသးတတိၤဘၣ်, ယတအဲၣ်ဒိးလၢအဝဲသ့ၣ်သံနီတဂၤဘၣ်နီၤ. ခဲက့ၤဘၣ်မၤယါလဲၣ်န့ၣ်, ဖိၣ်ဃဲန့ၣ်တဲအီၤ သကိးဧၢ သကိး, မုၢ်ကအုနမၢဝဲဒၣ်လၢ ယဒွဲၣ်အူအီၣ်ဝဲဒၣ် နမါအကၠိၣ် နဖိသၢဂၤန့ၣ်အကၠိၣ်ဒီးယမၤစၢၤနၤလံ, ဒီးခဲကဲယဟဲတုၤလၢနဟံၣ်ဒီးယဟဲမၤစၢၤနၤတၢ် ဘၣ်ဆၣ်ဒီးနကမၢဝဲဒၣ်လၢယဖီၣ်မဲလၢ နဖိသၢဂၤဒီးနမါအဂီၢ်န့ၣ် ယတမၤဘၣ် နကစၢ်မၤအီၤနီၤ. ဖိၣ်ဃဲန့ၣ်ဟးထီၣ်တၢ်ချၢကနၣ်ဃုာ်အီၤဘၣ်စ့ၢ်, ဖဲန့ၣ်ပှၢ်သကိးတဂၤအံၤန့ၣ် ဆ့ၣ်နီၤဒ်ဟီၣ်လဲၤလိၤနီၤ ကွၢ်လီၤဝဲဒၣ်ဒီးအမါမံၤအဖိမံၤ ဘၣ်မနုၤလဲၣ် အဝဲပုၢ်နုာ်ဘၣ်လၢယ ခိၣ်ဖျီၣ်တခါန့ၣ် ကူးအပူၤလံမ့ၢ်နီၤ, ဒီးအဝဲတ့ထီၣ်ဝဲတၢ်ဒၢတခါန့ၣ်မ့ၢ်ဝံၤန့ၣ် အကလီၤဂာ်ဝဲဒၣ်ဒ်သိးအဖိမါအသိးန့ၣ်လီၤ. ဝံၤလီၤန့ၣ် အဝဲကအူလီၤဝဲဒၣ် အတၢ်အူတၢ်ပူၤဒီးကမၤဝဲဒၣ်အမါတၢ်သ့ၣ်နီၣ်သ့ၣ်တဖၣ်န့ၣ် ဝၢ်လီၤဝဲဒၣ်လၢ ပှၤကညီလၢအတ့ထီၣ်ဝဲဒၣ်အဟၢဝဲဒၣ်သ့ၣ်တဖၣ်န့ၣ် ကိးပူၤဒီးအမါန့ၣ်ကဟဲက့ၤကဲထီၣ်ဝဲဒၣ်ဒ်သိးလီၢ်လီၢ်န့ၣ်လီၤ. သနာ်က့တမ့ၢ်ဝဲဒၣ်အမါတဂၤလၢအသံန့ၣ်ဘၣ်နီၤ, အမိၢ်ပှၢ်န့ၣ်မး, ကဲဝဲဒၣ်မိၢ်ပှၢ်လၢအဝဲသ့ၣ်တ့ထီၣ်ဝဲဒၣ်န့ၣ်နီၤ. ပှၢ်ဖဲန့ၣ်န့ၣ် အနီၢ်ကစၢ်န့ၣ်မၤဘၣ်နီၤ, ထူထီၣ်ဝဲဒၣ်ပုၢ်နုာ်ဝဲဒၣ်လၢထံကွၢ်ဝဲလီၤဝဲဖီၣ်မဲတဂၤလီၤ. ဖီၣ်မဲကထုးထီၣ်ဒီးအတၢ်ဘၣ်န့ၣ်လၢအဖိမုၣ်သဒါဒီး ပှၢ်ပျဲတုၤဘၣ်လၢအဖိမုၣ်သဒါမံၤထံၣ်န့ၣ်နီၤ, အနီၢ်ကစၢ်န့ၣ် တအဲၣ်ဒိးဝဲဒၣ်လၢအဖိမုၣ်သဒါတဂၤအံၤသံဘၣ်နီၤ. အခီပညီဒီး အကမၤစၢၤဝဲဒၣ်သ့ဖဲသၢဂၤလီၤနီၤ, လၢအဖိမုၣ်သဒါလၢအဖီၣ်ဘၣ်မံၤတဂၤန့ၣ်ဒီး မၤစၢၤဝဲဒၣ်တသ့ဘၣ်. ဖဲန့ၣ်မၤဘၣ်နီၤ, ဒ်အဝဲဃုထၢထီၣ်ဝဲဒၣ်အသိးဘၣ်မၤထွဲဝဲဒၣ်န့ၣ်လီၤ. ဖိၣ်ဃဲန့ၣ်ဟဲက့ၤဝၢ်လီၤလၢဖိၣ်ဃဲကၢ်အီၤ, ဝဲသကိး, မၤသးယါလီၤ, နဖီၣ်မဲဝံၤလံဧါ, ဘၣ်ဖျီၣ်တဂၤလီၤနီၤ. ဖိၣ်ဃဲစးဆဲးလီၤလံနၤ လ့ၣ်တဂၤဟီၣ်လဲၤလိၤ လၢခံ ဖိၣ်ဃဲလဲၤကွၢ်လီၤထံၣ်လၢဖိမုၣ်သဒါဒီး ပှၤဖိၣ်ဃဲန့ၣ်သးတမုာ်ဘၣ်. တဲဝဲဒၣ်ဒ်လဲၣ်ဒ်လဲၣ် ဘၣ်စးထီၣ်မၤတၢ်မၤလီၤနီၤ. ဖဲန့ၣ်ဖိၣ်ဃဲန့ၣ်မၤစၢၤဝဲဒၣ်သကိးတဂၤအံၤလီၤန့ၣ်နီၤ အဝဲသ့ၣ်အူလီၤဝဲဒၣ်ထံအူသ့ၣ်တဖၣ်န့ၣ်နီၤ ပုၢ်နီၤလၢတၢ်ဒၢဖးဒိၣ်သၢဖျၢၣ်န့ၣ်ကိးပူၤန့ၣ်လီၤနီၤ. ဒီးဖဲန့ၣ် ဖိၣ်ဃဲန့ၣ်စံးဝဲဒၣ်သကိးန့ၣ်လီၤ. ဝဲသကိး, နဟၢတၢ်တခါအံၤန့ၣ် လိၣ်လိၣ်ကဟဲကဲထီၣ်ဝဲဒၣ်ပှၤကညီအဂီၢ်န့ၣ် တဲဝဲ, ဘၣ်သူတၢ်ဆၢကတီၢ်ဆံးလဲၣ်, ဆံးအါလဲၣ်, ပှဲၤသီလဲၣ်, ပှဲၤလါလဲၣ်နီၤ. ဖိၣ်ဃဲသကိးန့ၣ်တဲအီၤ, အစှၤကတၢၢ်န့ၣ် 2 နွံနီၤ တဲဝဲ. ဖိၣ်ဃဲတဲ, 2 နွံညါန့ၣ်, နတၢ်န့ၣ် 2 နွံဒီး စီၤပၤဒီးကဘၣ်သ့ၣ်ညါဒၣ်ဟီလၢဖးက့ၤကၠီၤဝဲဒၣ်တၢ်ဒၢသ့ၣ်တဖၣ်အံၤဒီးတၢ်ဖိတၢ်လံၤသ့ၣ်တဖၣ်လၢနဟံၣ်, တရၣ်တလိၣ်ကိၢ်ရ့ တလိၣ်ကိၢ်ရ့နီၤ, စီၤပၤတသ့ၣ်ညါဘၣ်နီၤ. အဃိန့ၣ် ဖိၣ်ဃဲဒီးပှၤသူၣ်ကိၢ်သးဂီၤတၢ်လံ, ဆိကမိၣ်တၢ်မၤတခိၣ်ဒီးထွံၣ်သံလံ သကိးတဂၤအံၤဒ်နီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤ, ခီဖျိလၢအဝဲသ့ၣ်အဲၣ်ဒိးမၤကွၢ်ဝဲဒၣ် အဝဲသ့ၣ်အတၢ်ဖံးတၢ်မၤတခါလၢအဝဲသ့ၣ်မၤဝဲ အတၢ်အူတၢ်ပီ technology လၢအပတီၢ်ထီတခါအံၤ, မၤဝဲဒၣ်မ့ၢ်ကဲထီၣ်န့ၣ်နီၤ, မုၢ်တနံၤဒီးအဝဲသ့ၣ်န့ၣ် ကဲဒိၣ်ကဲထီလီၤတံၢ်လံ. ဒီးစီၤပၤန့ၣ်တဲဝဲသ့ၣ်လံနီၤ, နသုမၤမ့ၢ်တကဲထီၣ်ဘၣ်ဒီး နသုကဘၣ်သံ. ဖဲန့ၣ်ပှၤဖိၣ်ဃဲသကိးန့ၣ် ပျဲတုၤအဝဲပုၢ်နုာ်ဝဲတၢ်အူထံသ့ၣ်တဖၣ်န့ၣ်ဝံၤလီၤန့ၣ်နီၤ, အိၣ်ခိးဒၣ်လံ. ပှၤမ့မ့ၢ်လၢစီၤပၤဒီးတူၢ်ဘၣ်တၢ်လီၤတိၢ်လီၤဆီလံနၤ. ဒီးဖိၣ်ဃဲဒီးသကိးခံဂၤတဘျီညါအံၤ တဝဲနုာ်လၢယနူၢ်မူၤကီၢ်လဲၣ်နီၤ, မ့ၢ်အဝဲသ့ၣ်မၤတၢ်မနုၤလဲၣ်. ဖဲန့ၣ်မၢဝဲဒၣ်အပျဲၢ်အဘီၣ်န့ၣ် လဲၤဝဲဒၣ်လၢဖိၣ်ဃဲအိၣ်ဒီးလဲၤကိးဝဲဒၣ်ဖိၣ်ဃဲန့ၣ်လီၤ. ပျဲတုၤဖိၣ်ဃဲဟဲထံၣ်လိာ်သးဒီးစီၤပၤထံဃီန့ၣ် စီၤပၤန့ၣ်စံးအီၤန့ၣ်လီၤ, ဖိၣ်ဃဲ ယမၢနသုမၤတၢ် နသုမၤတၢ်ဒ်လဲၣ်, တၢ်ဖံးတၢ်မၤတခိၣ်တဝံၤဒီး ယလိၣ်ဘၣ်လံနီၤ. ဖိၣ်ဃဲပှၤသူၣ်တနီၤသးတနီၤ, တဲဝဲဒၣ်ကစၢ်စီၤပၤဧၢနီၤ, ခဲအံၤန့ၣ်တဲဝဲ, ယသကိးတဂၤအိၣ်တဆူၣ်ဘၣ်အဃိန့ၣ် ကဲပဟဲဖံးတၢ်မၤတၢ်တသ့ဒံးဘၣ်န့ၣ်လီၤ. အိၣ်ခိးဆိဘၣ်ကဲတဲဝဲ, အအိၣ်မ့ၢ်ဆူၣ်လီၤန့ၣ် ပကစဲးမၤလီၤနီၤ. စီၤပၤန့ၣ်တဲအီၤ မၤမ့ၢ်ချ့အီၤ, နသုမၤမ့ၢ်တချ့ဘၣ်ဒီး နသုသ့ၣ်ညါလီၤမ့ၢ်ဧါနီၤ, ခဲတၢ်ဆၢကတီၢ်အိၣ်တယံာ်လၢၤဘၣ်တဲဝဲ. အနီၢ်ကီၢ်န့ၣ် စီၤပၤအပျဲၢ်အဘီၣ်လၢလဲၤထီၣ်ဒုးတၢ်သ့ၣ်တဖၣ်န့ၣ် သံတစှၤလံဘၣ်နီၤ. အဲၣ်ဒိးဝဲဒၣ်လၢ ဖိၣ်ဃဲဒီးသကိးခံဂၤအံၤ မၤကဲထီၣ်ဝဲဒၣ်အ technology အတၢ်ဖံးတၢ်မၤလၢခီပညီလီၤမၤကတၢၢ်ထီၣ်အံၤဒၣ်သ့န့ၣ်လီၤနီၤ. ပှၤ တၢ်ဆၢကတီၢ်ပူၤဝံၤဒၣ်တနွံထံဃီန့ၣ် ဖိၣ်ဃဲသကိးန့ၣ် လဲၤကွၢ်ဒၣ်လၢတၢ်ဒၢပူၤန့ၣ် တဘျီညါ မိၢ်ပှၢ်န့ၣ်ဟဲထီၣ်ဝဲဒၣ်လံနီၤ. ဒ်သိးပှၤပိာ်မုၣ်ဒၢအသိးန့ၣ်လီၤမးနီၤ. မိၢ်ပှၢ်န့ၣ်ဟဲထီၣ်လီၤန့ၣ် အိၣ်ဝဲဒၣ်အမါတဂၤ အဖိမုၣ်ဒိၣ်တဂၤဒီးအဖိခွါတဂၤန့ၣ်လီၤ. ဖဲန့ၣ်အဝဲသ့ၣ်န့ၣ် မိၢ်ပှၢ်န့ၣ်ဟဲဒၢထီၣ်ဝဲဒၣ်လၢတၢ်ဟၢဖးဒိၣ်ပူၤန့ၣ်နီၤ. ဖိၣ်ဃဲဟဲတုၤထံလီၤ ဖိၣ်ဃဲတဲ ပှၤသကိးဧၢ, ပတၢ်မၤတခိၣ်အံၤကဲထီၣ်နၤဧၢ တဲဝဲ. ဂ့ၤလံဂ့ၤလံ, ခိးကွၢ်နမၤဒ်လၢခံကတၢၢ်, အမဲာ်သၣ်န့ၣ်ကလီၤဂာ်နဖိနမါသ့ၣ်တဖၣ်အံၤဧါ. ဒီးအဝဲသ့ၣ်အတၢ်ဆိကမိၣ်အခိၣ်နူာ်ပူၤ အတၢ်သ့ၣ်နီၣ်ထီၣ်မနုၤအအိၣ်လၢခိၣ်နူာ်ပူၤခဲလၢာ်န့ၣ် ပပုၢ်နုာ်လၢအဝဲသ့ၣ်ကိးပူၤကသ့ဧါနီၤ. အဝဲသ့ၣ်န့ၣ်တဲအိၣ်သကိးလံ. ဒီးဖဲအံၤခီဖျိလၢစီၤပၤန့ၣ်တထံၣ်ဝဲဒၣ်ဖိၣ်ဃဲသကိးတဂၤဟဲဘၣ်ဖးယံာ်လံအဃိန့ၣ်နီၤ, အဝဲတဲဝဲဒၣ်ဖိၣ်ဃဲ ဖိၣ်ဃဲ, လၢခံတနံၤနမ့ၢ်ဟဲန့ၣ် ဟဲကိးနသကိးသ့တဲဝဲ, မ့ၢ်ဟဲကွၢ်နမၤဒ် ပျဲတုၤစီၤပၤဟ့ၣ်လီၤတၢ်ကလုၢ်ကဲလီၤမၤဘၣ်အဝဲဘၣ်ဟဲန့ၣ်နီၤ. ဖိၣ်ဃဲသကိးန့ၣ်ဟဲလံ ဟဲတီၣ်ဖျါသးမးနီၤ. အဝဲကိးပၠးကဲကဲလီၤ တဲဝဲဒၣ်စီၤပၤ ယအိၣ်တဆူၣ်ဘၣ်နီၤတဲဝဲ, ခဲခဲယအိၣ်တဆူၣ်ဘၣ်အဃိန့ၣ် ယဟဲတသ့ဘၣ်န့ၣ်လီၤ. ဖဲန့ၣ်စီၤပၤန့ၣ်စံးအီၤ ဒီးနတၢ်မၤတခိၣ်အံၤဒ်လဲၣ်, နမၤကသ့နီၢ်ကီၢ်ယဲဧါ လၢယလိၣ်ဘၣ်လံတဲဝဲ. ဖိၣ်ဃဲသကိးန့ၣ်တဲအီၤ စီၤပၤဧၢ ယဃ့ဝံသးစူၤနၤန့ၣ်လီၤ ဟ့ၣ်ယၤတၢ်ဆၢကတီၢ်နီၤ, တယံာ်ဘၣ်န့ၣ် ကဘၣ်ကဲထီၣ်ဒၣ်အီၤနီၤတဲဝဲ. ပှၤ တဲဝံၤလီၤစီၤပၤတဲအီၤ ဂ့ၤလံဂ့ၤလံ ဂုာ်ကျဲးစၢးမၤလၢဂ့ၤကတၢၢ်အီၤ. စီၤပၤန့ၣ်တၢ်ကမၤန့ၢ်ဆူၣ်သ့ယၤနီၤ, တၢ်ဝဲတကျၢၤအါယံာ်ဘၣ် ဘၣ်ဃးဝဲဒၣ်လၢ တၢ်လဲၤထီၣ်လဲၤထီယဲတပာ်အီၤနီၤ. မ့ၢ်လၢဖိၣ်ဃဲသကိးန့ၣ် ပျဲတုၤဝဲတဲဒၣ်ဝံၤကရီဟဲက့ၤစံၣ်လၢဟံၣ်န့ၣ်လီၤ. ဝံၤလီၤန့ၣ် အဝဲကွၢ်လီၤတၢ်ဆၢကတီၢ်သ့ၣ်တဖၣ်န့ၣ်ဒီး ပှၢ်တဘျီညါအံၤနီၤ, လၢတၢ်ဒၢဖးဒိၣ်သၢဖျၢၣ်လၢအဝဲတ့ထီၣ်ဝဲဒၣ်ပှၤကညီန့ၣ်နီၤ, တဘျီညါအံၤ ဟဲဒိၣ်ထီၣ်လီၤန့ၣ်နီၤ လၢဂီၤန့ၣ် အဝဲသ့ၣ်န့ၣ် ပျၢ်ယံၤဝဲဒၣ်ထံသ့ၣ်တဖၣ်န့ၣ်ဒီး ပှၤကညီလၢအိၣ်လၢတၢ်ဒၢကိးပူၤတခါန့ၣ်န့ၣ် ခီပညီ အသးသမူအိၣ်လံနီၤ. အဃိန့ၣ် ပျဲတုၤတၢ်ဆၢကတီၢ်ဘၣ်ဒီး ဖိၣ်ဃဲဒီးသကိးန့ၣ် ထုးထီၣ်က့ၤဝဲဒၣ်ထံလၢအိၣ်လၢတၢ်ဒၢဖးဒိၣ်သ့ၣ်တဖၣ်န့ၣ်အပူၤဒီး ပှၢ်ဖိၣ်ဃဲသကိးန့ၣ် ကွၢ်ထံပသ့ၣ်ဒံးဝဲဒၣ် ပှၤကညီသၢဂၤလၢအဝဲသ့ၣ်တ့ထီၣ်ဝဲဒၣ်တၢ်ဒၢပူၤန့ၣ် လီၤဂာ်ညါအမါတဂၤဃီ အဖိခံဂၤန့ၣ်စ့ၢ်ကီး လီၤဂာ်ညါတဂၤဃီနီၤ. ဖိၣ်ဃဲန့ၣ် မဲာ်ကျိၣ်နါကျိၣ်တဲသကိးဧၢ, တၢ်မၤတခိၣ်အံၤပမၤသ့လံမုၢ်တဲဝဲ. ပှၢ်အဝဲသ့ၣ်ခံဂၤန့ၣ်သးခုတၢ် ဝံၤလီၤန့ၣ်နီၤ အဝဲသ့ၣ်ကၠီလီၤဝဲဒၣ် ဖိၣ်ဃဲအသကိးအမါ အဖိခံဂၤန့ၣ်ဒီး ပာ်လီၤဝဲဒၣ်လၢလီၢ်မံန့ၣ်လီၤနီၤ. ဖဲန့ၣ်အခါ ဖိၣ်ဃဲသကိးန့ၣ်နီၤ အနီၢ်ကစၢ်ဟီၣ်ဒီးမဲာ်ထံလီၤန့ၣ်လီၤ. တဲဝဲဒၣ်တၢ်မၤတခိၣ်အံၤဒုး ယကဘၣ်မၤသးပ့ၤနီၣ်ကွံာ်ဝဲဒၣ် ယမါဒီးယဖိခံဂၤအံၤ လၢအဝဲသ့ၣ်အတၢ်ဆိကမိၣ်ပူၤန့ၣ်နီၤ, ဒ်သိးအသုတနီၣ်ဘၣ်လၢၤဝဲဒၣ်ယဖိမုၣ်သဒါတဂ့ၤန့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲမ့ၢ်တမၤပတုာ်ဝဲဒၣ်ဒီး မ့ၢ်တမၤလီၤမၢ်ဝဲဒၣ်ဘၣ်န့ၣ် ပျဲတုၤအမါဒီးအဖိခံဂၤမ့ၢ်နီၢ်သးန့ၣ် ကလူၤစးဝဲဒၣ်အဖိမုၣ်သဒါလီၤတံၢ်လံ. အဃိန့ၣ် တချုးလၢအဝဲဒုးဖျီၣ်လီၤဝဲဒၣ်ခိၣ်ဖျီၣ်ဒံးဘၣ်အခါန့ၣ် ဖိၣ်ဃဲသကိးန့ၣ် အူလီၤဝဲဒၣ်တၢ်အူတၢ်ပူၤသ့ၣ်တဖၣ်န့ၣ်ဒီး မၤသးပ့ၤနီၣ်ကွံာ်ဝဲဒၣ်နီၤ. ခီပညီလၢအဝဲသ့ၣ်ခိၣ်နူာ်ပူၤအတၢ်သ့ၣ်နီၣ်အကိပူၤန့ၣ် အဖိမုၣ်သဒါတဂၤအံၤတအိၣ်လၢၤဘၣ်, အိၣ်ဝဲဒၣ်လၢဖိၣ်ဃဲသကိးတဂၤအံၤအကိပူၤထဲတဂၤဧိၤန့ၣ်လီၤနီၤ. ဖဲန့ၣ်ဝံၤ အဝဲမၤပတုာ်ဝဲဒၣ်ဝံၤလီၤန့ၣ်နီၤ ပာ်ခူသူၣ်အီၤဝဲဒၣ်ဃဲနီၤ ဘၣ်ဃးဝဲဒၣ်လၢအဖိမုၣ်သဒါတဂၤအံၤအဂ့ၢ်အကျိၤန့ၣ်နီၤ. ခီပညီအခိၣ်နူာ်မ့ၢ်ဂ့ၤ အတၢ်ဆိကမိၣ်မ့ၢ်ဂ့ၤ အဝဲပုၢ်နုာ်ဃာ်ဝဲတၢ်ဒၢပူၤလီၤ ပာ်ဃာ်ဝဲဒၣ်မူးမူးနီၢ်နီၢ်န့ၣ်လီၤ. ဝံၤလီၤန့ၣ် အဝဲဒုးဖျီၣ်လီၤဝဲဒၣ် အမါခိၣ်ဖျီၣ်အဖိခိၣ်ဖျီၣ်သ့ၣ်တဖၣ်န့ၣ်နီၤ အဝဲအူလီၤဝဲဒၣ်တၢ်အူတၢ်ပူၤဒီး လၢဆၢကတီၢ်ဖဲ ဖိၣ်ဃဲသကိးအဖိမါသံအခါန့ၣ်မ့ၢ်ဧါနီၤ အတၢ်ဆိကမိၣ်အခိၣ်နူာ်နီၤ အကဒုကလါသ့ၣ်တဖၣ်န့ၣ် ထုးထီၣ်ခဲလၢာ်လီၤ ဟဲပုၢ်နုာ်လီၤလံ. ပျဲတုၤပုၢ်နုာ်ဝံၤထံဃီန့ၣ်နီၤ ဖိၣ်ဃဲသကိးတဂၤအံၤအမါန့ၣ် နီၣ်ထီၣ်သးဒီးကၠီထီၣ်ဝဲဒၣ်မဲာ်ကယီကယီန့ၣ်လီၤနီၤ. ပျဲတုၤကၠီထီၣ်ထံဃီန့ၣ် အကစၢ်န့ၣ်အိၣ်လၢဟံၣ်ပူၤဒီး သ့ၣ်နီၣ်ဝဲဒၣ်တၢ်ကိးမံၤဒဲးလီၤ. ကွၢ်ထီၣ်ဝဲဒၣ်ဖိၣ်ဃဲအသကိးမဲာ်ဒီးစံးဝဲဒၣ် ဖုပှၢ်ကၠံ, ဒီးနတၢ်အံၤယမံမးသးဝါတဲဝဲ, ဒီးပလဲၤဟးလိာ်ကွဲတမ့ၢ်အီၤ ခဲက့ၤဖးက့ၤအိၣ်လၢဟံၣ်ပူၤသ့ယါလဲၣ်နီၤ. ဝဲမ့ၢ်လၢဖိၣ်ဃဲဒ်သးခုတပှၢ်နၤဧၢ, တဘျီညါအံၤ အဝဲသ့ၣ်လီၤဂာ်ဝဲဒၣ်လၢ အဝဲသ့ၣ်တၢ်အူတၢ်ပူၤဒီး အဝဲသ့ၣ်တၢ်ဖံးတၢ်မၤတဘျီညါအံၤန့ၣ် သူသ့နၤဧၢနီၤ. အဃိန့ၣ် အခဲအံၤအသကိးတဂၤအံၤအဖိမါန့ၣ် ဟဲက့ၤကတၢၢ်ထီၣ်လံ ဒီးလီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. ဘၣ်ဆၣ်ဒီးခီဖျိလၢ အမိၢ်ပှၢ်န့ၣ်ကဲဝဲဒၣ် အဝဲသ့ၣ်တ့ထီၣ်ဝဲဒၣ်ဒီးဟၢဝဲဒၣ်လၢတၢ်ဒၢပူၤအဃိန့ၣ်နီၤ ဟၢဖၢလီၤဘဲဒီးအဲၣ်ဒိးအီၣ်မ့ၤအီထံနၤဧၢ. ဖိၣ်ဃဲဒီးသကိးန့ၣ် လဲၤမၤန့ၢ်ဝဲဒၣ်တၢ်အီၣ်တၢ်အီဒီး ဟဲဒုးအီၣ်ဝဲဒၣ်အဖိဒီးအမါန့ၣ်လီၤနီၤ. ဖဲန့ၣ်အခါ အဖိဒီးအမါဒီး အဝဲသ့ၣ်န့ၣ်တသ့ၣ်ညါဝဲဒၣ်ဘၣ်နီၤ, အဖိမုၣ်သဒါအိၣ်တဂၤဒံး. မ့မ့ၢ်လၢဖိၣ်ဃဲသကိးတဂၤဒီး ပှၢ်သးခုတပှၢ်လီၤတဘျီညါအံၤနီၤ, ထံၣ်ဝဲဒၣ်လၢအမါန့ၣ်လီၤဂာ်ဒ်သိးဟဲက့ၤကတၢၢ်ထီၣ်နီၤ, အဖိခံဂၤစ့ၢ်ကီးလီၤဂာ်ဝဲဒၣ်ဒ်သိးဟဲက့ၤကတၢၢ်ထီၣ်န့ၣ်လီၤ. မ့မ့ၢ်လၢစီၤပၤတဂၤအိၣ်တသ့အိၣ်တဘၣ်လၢၤဘၣ်နီၤ, အဝဲမၢဝဲဒၣ်အပျဲၢ်အဘီၣ်သ့ၣ်တဖၣ်လူၤဃုသ့ၣ်ညါဝဲဒၣ်န့ၣ်လီၤ. ဒီးပှၤခံဂၤအံၤဒီး ယဟ့ၣ်အီၤတၢ်ဆၢကတီၢ်ပှဲၤအံၤဒီး တဲဝဲဒၣ်လၢအိၣ်တဆူၣ်အိၣ်တချ့ဘၣ်. ဒီးခဲခဲအံၤ မၤသးဒ်လဲၣ်နၤ, ယမၢဖံးတၢ်မၤတၢ်လၢယပျဲၢ်ယဘီၣ်သံကလၢာ်လီၤတဲဝဲနီၤ. ဝါ လၢခံတနံၤ ဖိၣ်ဃဲန့ၣ်ဟဲဝဲဒၣ်လၢအသကိးအိၣ်ဒီးတဲဝဲဒၣ်အသကိးန့ၣ်လီၤ. သကိးဧၢ, ခဲကဲလၢစီၤပၤနုာ်ပူၤန့ၣ်တဲဝဲ, တၢ်ဘံဘူကၠီၤသၢအိၣ်ဒီးရၣ်, ခီဖျိလၢပခံဂၤအံၤန့ၣ်တဲဝဲဒၣ်နီၤ, ပတလဲၤတီၣ်ဖျါထီၣ်သးအံၤဘၣ်, ပတလဲၤဖံးတၢ်မၤတၢ်အံၤဘၣ်. ဒီးတၢ်ဒၢတခါန့ၣ်စ့ၢ်ကီး ပတလဲၤပာ်ဝဲဒၣ်လၢစီၤပၤနုာ်ဘၣ်အဃိန့ၣ်နီၤ, ခဲခဲလီၤဂာ်ဝဲဒၣ်လၢတၢ်ကီတၢ်ခဲအိၣ်ဒီးဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ပှၤဖဲန့ၣ်အဝဲသ့ၣ်ခံဂၤန့ၣ်တဲအိၣ်သကိးတၢ် တဲဝဲဒၣ်ကဘၣ်မၤဒ်လဲၣ်နီၤ, ဒ်လဲၣ်အံၤဒ်လဲၣ်အံၤဒီး, ဖိၣ်ဃဲသကိးန့ၣ်တဲဝဲဒၣ်ဖိၣ်ဃဲန့ၣ်လီၤ. ယမါဒီးယဖိခံဂၤအံၤဒီး, စီၤပၤမ့ၢ်သ့ၣ်ညါဝဲဒၣ်ဒီး စီၤပၤမ့ၢ်သ့ဝဲဒၣ်သနာ်က့န့ၣ်, ယတဟ့ၣ်ဘၣ်တဲဝဲနီၤ. ဖိၣ်ဃဲတဲအီၤ သကိးဧၢ, နမါဒီးနဖိန့ၣ်မ့ၢ်သနာ်က့ အဝဲသ့ၣ်အမိၢ်ပှၢ်န့ၣ် တမ့ၢ်နဖိနမါနီၢ်ကီၢ်ဘၣ် နသ့ၣ်ညါလီၤမ့ၢ်ဧါ. အဝဲသ့ၣ်အတၢ်ဆိကမိၣ်အခိၣ်နူာ်အကလၤသ့ၣ်တဖၣ်န့ၣ် အိၣ်လၢအကိာ်ပူၤန့ၣ်လီၤ. စီၤပၤမ့ၢ်သ့ၣ်ညါဒီး စီၤပၤမ့ၢ်သ့ဝံၤဒီး နဟ့ၣ်သ့ၣ်တဘၣ်နီတမံၤ. ဖိၣ်ဃဲသကိးတဲတသ့ဘၣ်တသ့ဘၣ် ယတဟ့ၣ်ဘၣ်နီၤ. ဖဲန့ၣ်ဖိၣ်ဃဲသကိးန့ၣ် တအဲၣ်ဒိးလၢတၢ်ကီတၢ်ခဲအိၣ်ဒီးဘၣ်နီၤ. အဃိန့ၣ်တဲဝဲဒၣ် ဘၣ်နီတမံၤဘၣ်, နမ့ၢ်တအဲၣ်ဒိးဟ့ၣ်ဘၣ်ဒီးကွၢ်လၢနၤလီၤ. အဃိန့ၣ် အဝဲလဲၤဝဲနုာ်လီၤလၢစီၤပၤနုာ်ပူၤဒီးလဲၤမၤတၢ်န့ၣ်လီၤ. ဖဲန့ၣ်အခါစီၤပၤန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် တၢ်ဟးလူၤစံးကွၢ်တၢ်လၢနုာ်ပူၤလၢ ဖိၣ်ဃဲဒီးအသကိးဖံးတၢ်မၤတၢ်အလီၢ်ဒီး အဝဲလဲၤထံၣ်ဝဲဒၣ်လၢ ဖိၣ်ဃဲအသကိး အဖိဒီးအမါအကၠိၣ်န့ၣ်လီၤနီၤ. အနီၢ်ကီၢ်န့ၣ် အသကိးန့ၣ်မၢဒွဲၣ်အူထီၣ်မ့ၢ်ဧါ. ဖိၣ်ဃဲတၢ်သးကညီၤဘၣ်ဝဲဒၣ် အသကိးအဖိမါသ့ၣ်တဖၣ်အံၤအဃိ တဒွဲၣ်အူထီၣ်ဘၣ်. လဲၤပာ်ခူသူၣ်ဝဲဒၣ်လၢတၢ်ဒၢပူၤလၢအအိၣ်ဒီးတၢ်ချံချံဒ်သိးအသုတထီၣ်အုၣ်တဂ့ၤအဂီၢ်န့ၣ်နီၤ. ဖဲန့ၣ်အခါ စီၤပၤအပျဲၢ်အဘီၣ်သ့ၣ်တဖၣ်ဟဲထံၣ်ဝဲဒၣ်ထံဃီန့ၣ် သ့ၣ်ညါဝဲဒၣ်လံ, စံးဝဲဒၣ်ဖိၣ်ဃဲဒီး ဖိၣ်ဃဲန့ၣ်မၤဘၣ်နီၤ. လံၣ်ဝဲဒၣ်တဘၢလၢၤ. ဖိၣ်ဃဲန့ၣ်ဘၣ်တဲဖျါထီၣ်ဝဲဒၣ်သ့ၣ်တဖၣ်န့ၣ်ဒီးစီၤပၤန့ၣ်လီၤ. မ့မ့ၢ်လၢစီၤပၤန့ၣ် ပျဲတုၤသ့ၣ်ညါဝဲဒၣ်ယဲထံဃီန့ၣ်နီၤ, စီၤပၤန့ၣ် ဆိကမိၣ်ဝဲဒၣ် တၢ်ဒၢလၢနသုတ့ထီၣ်ဝဲဒၣ်ပှၤကညီသ့ၣ်တဖၣ်န့ၣ်န့ၣ် နသုသူဝဲဒၣ်ယကျိၣ်ယစ့, ဒီးခဲအံၤနသုမၤဝဲဒၣ်လၢလၢပှဲၤပှဲၤလံအဃိန့ၣ်နီၤ, ယကဘၣ်သ့ကွံာ်, ယကဘၣ်ဟံးကွံာ်ခဲလၢာ်. သနာ်က့ ဖိၣ်ဃဲန့ၣ် အဝဲတတဲကျၢၤသကိးဒံးဘၣ်နီၤ လၢအတဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤဒီးစီၤပၤန့ၣ်လီၤ. မ့မ့ၢ်လၢသကိးဒီးဟဲဖံးတၢ်မၤတၢ်ထံဃီန့ၣ်နီၤ, စီၤပၤန့ၣ် ဟးစိာ်သးဒ်သိးတသ့ၣ်ညါတၢ်ကိၢ်တၢ်ခံဘၣ်န့ၣ်လီၤ. တဲဝဲဒၣ်ဖိၣ်ဃဲသကိးန့ၣ်လီၤ. ဟ့ တဲဝဲ, နတၢ်ဖံးတၢ်မၤတခိၣ်အံၤ နမၤဝံၤထံၣ်, လၢန့ၣ် နတ့ထီၣ်ဝဲဒၣ်တၢ်မုၢ်ဃၢ်, ဒီးလၢအပူၤကွံာ်နမၢဝဲဒၣ်ယပျဲၢ်ခိၣ်ဆၢၣ်တဂၤန့ၣ် လဲၤဝဲနုာ်လီၤဒီးတကဲထီၣ်ဘၣ်. အဃိန့ၣ် နမၤစၢ်လၢသီတဝီဒီး နမၤပျဲဒံးတဲဝဲ, နဘၣ်မၤလၢချ့ကတၢၢ်နီၤ. အဝဲမၢန့ၢ်ဆူၣ်ဝဲဒၣ်ဖိၣ်ဃဲသကိးန့ၣ်လီၤ. မ့မ့ၢ်လၢဖိၣ်ဃဲသကိးဒီး ပျဲဒုးစီၤပၤတဲအီၤ ယဲထံဃီန့ၣ် အနီၢ်ကစၢ်ဒၣ်တသ့ၣ်ညါ. ဖဲန့ၣ်အဝဲဘံၣ်လီၤမဲာ်ဒီးဆိကမိၣ်ဒၣ်အံၤ လဲၤကမၣ်သးဒ်လဲၣ် လၢညါတဘျီ စီၤပၤပျဲၢ်ခိၣ်ဆၢရဲၣ်ဝဲနုာ်လီၤဝဲဒၣ်လၢ ပှၤကညီတဂၤလၢအဝဲသ့ၣ်တ့ထီၣ်ဝဲဒၣ်ကိပူၤဒီး ဘၣ်မနုၤဃိအဘၣ်မၤဒၢၣ်လီၤကစၢ်သးလဲၣ်. ဖဲန့ၣ်သ့ၣ်ညါဝဲဒၣ်လံ. တဘျီညါအံၤ ဖိၣ်ဃဲသကိးတဂၤအံၤန့ၣ် အဝဲ တသူဝဲဒၣ်စီၤပၤပျဲၢ်ခိၣ်ဆၢရဲၣ်န့ၣ် အတၢ်ဆိကမိၣ်ဒီးအခိၣ်နူာ်ဒီးအကလၤသ့ၣ်တဖၣ်န့ၣ်လၢၤဘၣ်. အဝဲသူဝဲဒၣ်လၢအကစၢ်ဟီနီၤ. ဖဲန့ၣ်အဝဲလဲၤဖျီထီၣ်ဝဲဒၣ်ခိၣ်ဖျီၣ်တခါန့ၣ်ဒီး အဝဲယၢၤထီၣ်ဝဲဒၣ်တၢ်အူတၢ်ပူၤလီၤန့ၣ်နီၤ. အတၢ်ဆိကမိၣ်မ့ၢ်ဂ့ၤ အခိၣ်နူာ်မ့ၢ်ဂ့ၤ ဝၢ်လီၤဝဲဒၣ်လၢခိၣ်ဖျီၣ်တခါအံၤကိပူၤန့ၣ်လီၤနီၤ. ဝၢ်လီၤလၢခိၣ်ဖျီၣ်တခါန့ၣ်ကိပူၤလီၤန့ၣ်နီၤ, အဝဲဆိကမိၣ်ဝဲဒၣ်လၢ ကလဲၤဒုးဖျီၣ်ထီၣ်ဝဲဒၣ် ပှၤကညီတဂၤလၢအဝဲသ့ၣ်တ့ထီၣ်ဝဲဒၣ် လၢအပာ်ဝဲဒၣ်လၢစီၤပၤအနူၢ်ပူၤန့ၣ်လီၤနီၤ. ဘၣ်မနုၤဃိလဲၣ် မ့ၢ်တမၤဝဲဒၣ်ဒ်အံၤဘၣ်န့ၣ်နီၤ အိးဒီးဖိၣ်ဃဲန့ၣ်သံ. အဃိန့ၣ် အဝဲကူၣ်ထီၣ်ဒၣ်လံ. ပျဲတုၤအဝဲကူၣ်ထီၣ်ဒၣ်ဝံၤ တချုးလၢအလဲၤဒုးဖျီၣ်ဝဲဒၣ်ဒံးဘၣ်အခါန့ၣ်နီၤ, ဘၣ်တနၤဆၢကတီၢ်ဖဲ ဖိၣ်ဃဲ အသကိးတဂၤအံၤ ဆ့ၣ်နီၤအီၣ်မ့ၤအီထံဒီး အဟံၣ်ဖိဃီဖိဒီးအဖိမါလၢ ဟံၣ်ပူၤအခါန့ၣ်နီၤ. ဖဲန့ၣ်အခါအမါန့ၣ်လီၤဂာ်ဝဲဒၣ်လၢအတၢ်ဆိကမိၣ်န့ၣ် က့ၤနီၣ်ထီၣ်ဘၣ်အံၤဝဲဒၣ် အဖိန့ၣ်တမ့ၢ်အိၣ်ခံဂၤဘၣ်နီၤ, အဖိန့ၣ်အိၣ်သၢဂၤန့ၣ်လီၤ. ဒီးဘၣ်မနုၤဃိ ယဟံၣ်ပူၤဖိအိၣ်ခံဂၤလၢ အဝဲက့ၤဆိကမိၣ်ဝဲဒၣ်တသ့ဘၣ်. ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ်ထုးထီၣ်ကွံာ်ဝဲဒၣ်အတၢ်ဆိကမိၣ်တခါန့ၣ်လၢအခိၣ်နူာ်ပူၤလံအဃိန့ၣ်လီၤနီၤ. ဖဲန့ၣ် အဝဲစံးဝဲဒၣ်ဖိၣ်ဃဲန့ၣ် ဖိၣ်ဃဲအသကိးန့ၣ်လီၤ. ဖုပှၢ်ကၠံ, ယၤန့ၣ်ယဖိအိၣ်ခံဂၤလၢတဲဝဲ. ဖိၣ်ဃဲသကိးတဲအီၤ, ဒီးမုၢ်ပှၢ်ကၠံဖိအိၣ်ခံဂၤဝဲ သနာ်လၢအသးပူၤန့ၣ်နီၤ. ဖဲန့ၣ်အဝဲသ့ၣ်ထံၣ်ဝဲဒၣ်တၢ်ဂဲၤလိာ်ကွဲမ့ၢ်ဂ့ၤ လီၢ်မံမ့ၢ်ဂ့ၤနီၤ လီၤတိၢ်လီၤဆီနၤဧၢ. စံးဝဲဒၣ် နကွဲးလီၤဝဲဒၣ်ပှၤတဂၤအံၤမံၤန့ၣ်ကဲမတၤတဂၤလီၤ, ကဲဝဲဒၣ်အဖိမုၣ်သဒါမံၤ. ဒီးလီၢ်မံအိၣ်ဒီးတၢ်ဂဲၤလိာ်ကွဲသ့ၣ်တဖၣ်အံၤ နကွၢ်စၢ်မၤဒ်တဲဝဲ. ပှၤ ဖဲန့ၣ်အခါလီၤဂာ်ဝဲဒၣ်တၢ်ခူသူၣ်ကဖျါလီၤနၤဧၢ, အဃိန့ၣ် အဝဲတအဲၣ်ဒိးပာ်ခူသူၣ်လီၤဘၣ်. ဖိၣ်ဃဲသကိးတဂၤတဲဝဲဒၣ်အမါတီတီလိၤလိၤန့ၣ်လီၤ. မါသးဘိဧၢ, နၤန့ၣ် ဒီးပဖိသ့ၣ်တဖၣ်အံၤသံဖးယံာ်လံတဲဝဲ. ဖဲပလဲၤဟးတၢ်တနံၤန့ၣ် ပလဲၤဒၢးဝဲဒၣ်လ့ၣ်ကသ့ၣ်ဒီးမူခိၣ်ကၠူ, ကလံၤဟဲသ့ၣ်လီၤကူၣ်ဘၣ်ပှၤဒီး နသုလွံၢ်ဂၤအံၤန့ၣ်သံလၢထံကျိပူၤန့ၣ်လီၤနီၤ. ပျဲတုၤဖိၣ်ဃဲသကိးတဂၤအံၤ အမါနၢ်ဟူယဲထံဃီကစၢ်တဲမ့ၢ်အီၤ, ခဲခဲအံၤန့ၣ်တဲဝဲ လၢနမိၢ်ပှၢ်တဂၤအံၤဒီး ပဖိခံဂၤန့ၣ်အမိၢ်ပှၢ်န့ၣ် တမ့ၢ်နသုမိၢ်ပှၢ်နီၢ်ကီၢ်ဘၣ်တဲဝဲ. ယၤဒီးဖိၣ်ဃဲန့ၣ် ပလဲၤမၤသကိးတၢ်ဒီးစီၤပၤဒီး ပတ့ထီၣ်ဝဲဒၣ်တၢ်ဒၢဒီး ပတ့ထီၣ်ဝဲဒၣ်နသုဂီၤန့ၣ်လီၤ. နသုလီၤဂာ်ဝဲဒၣ်ဒ်သိးနၤန့ၣ်လီၤ. ဖဲန့ၣ်ဖိၣ်ဃဲသကိးအမါန့ၣ် လဲၤကွၢ်လီၤမဲာ်ထံကျါအိၣ်ဒီး ပှၢ်နီၢ်ကစၢ်န့ၣ် နၢ်ပၢၢ်ဝဲဒၣ်အဝၤန့ၣ်လီၤနီၤ. တဲဝဲဒၣ်မ့ၢ်ယဲန့ၣ်န့ၣ် ပကဘၣ်မၤဒ်လဲၣ်နီၤတဲဝဲ. ဖဲန့ၣ်တဲဝဲဒၣ် ပကဘၣ်မၤဒ်လဲၣ်အီၤ, ခဲခဲအံၤန့ၣ် ဒ်သိးစီၤပၤအသုတသ့ၣ်ညါပတၢ်ခူသူၣ်တဂ့ၤအဂီၢ်န့ၣ်နီၤ ပကဘၣ်စံၣ်တဲဝဲ. တချုးစံၣ်ဒီး စီၤပၤန့ၣ်ဟဲဟးဝဲဒၣ်လၢ ဖိၣ်ဃဲသကိးဟံၣ်ဒီးဟဲတဲဝဲဒၣ်န့ၣ်လီၤ. မၤယါလဲၣ်နီၤ ဖုပှၢ်ကၠံတဲဝဲ, လၢဂီၤန့ၣ် နကဘၣ်လဲၤမၤပျဲယၤတၢ်တခါန့ၣ်လီၤတဲဝဲ. အနီၢ်ကီၢ်န့ၣ်သ့ၣ်ညါဝဲဒၣ်လၢထးလံနီၤ. ဖိၣ်ဃဲသကိးတဂၤအံၤ အဖိဒီးအမါန့ၣ် တမ့ၢ်ဝဲဒၣ်အဖိဒီးအမါဘၣ်နီၤ, အနီၢ်ကီၢ်ဘၣ်, အမိၢ်ပှၢ်န့ၣ်ကဲဝဲဒၣ်အဝဲသ့ၣ်တ့ထီၣ်ဝဲဒၣ်န့ၣ်လီၤ. ဖဲန့ၣ်တဲဝဲ နဘၣ်မၤပျဲယၤ, နဘၣ်မၤန့ၢ်ယၤလၢအန့ၢ်န့ၣ်လီၤ. နမၤမ့ၢ်တန့ၢ်ဘၣ် နသ့ၣ်ညါလီၤမ့ၢ်ဧါ. နဖိဒီးနမါန့ၣ် တမ့ၢ်ဝဲဒၣ်နတၢ်ဘၣ်, ကဲဝဲဒၣ်ယတၢ်နီၤ, စီၤပၤန့ၣ်တဲဝဲ. နတ့ထီၣ်န့ၣ် နသူဝဲဒၣ်ယကျိၣ်ယစ့ဒီးနမၤတၢ်ဒီးယၤအဃိန့ၣ် အဝဲသ့ၣ်သၢဂၤန့ၣ် ဘၣ်ဃးဒီးယၤန့ၣ်လီၤ. ဖိၣ်ဃဲသကိးတဂၤအံၤ ပျဲတုၤနၢ်ဟူယဲထံဃီန့ၣ်သ့ၣ်ညါဝဲဒၣ်လံ, ဒီးတဲစီၤပၤတဘၣ်နီတမံၤဘၣ်တဲဝဲ, မ့ၢ်ယါန့ၣ် ယကလဲၤမၤန့ၢ်နၤ ခီပညီ ကသူဝဲဒၣ် ပှၤသုးဖိ အကဒုကလးဒီးကပုၢ်နုာ်လီၤဝဲဒၣ်လၢ ပှၤတဂၤလၢအဝဲသ့ၣ်တ့ထီၣ်ဝဲဒၣ်န့ၣ်လီၤ. အမၤဝဲဒၣ်မ့ၢ်ကဲထီၣ်န့ၣ်နီၤ စီၤပၤန့ၣ်ကပျၢ်အီၤ, သနာ်က့စီၤပၤန့ၣ်တပျၢ်ဘၣ်, စီၤပၤန့ၣ်သ့ၣ်ညါလါထးလံ, အဝဲသ့ၣ်န့ၣ်မၤဝဲဒၣ်ကဲထီၣ်လါထးလံ. ဘၣ်မနုၤဃိလဲၣ်န့ၣ် ကဲထီၣ်ဧါတကဲထီၣ်ဧါန့ၣ်နီၤ, ဖိၣ်ဃဲသကိးတဂၤအံၤ မၤသမူထီၣ်ဝဲဒၣ်အမါ က့ၤတ့ထီၣ်ဝဲဒၣ်အဖိအမါလၢသီသ့န့ၣ်လီၤနီၤ. အဃိန့ၣ်ကဲဝဲဒၣ်တၢ်တမံၤလၢတၢ်လဲၤထီၣ်လဲၤထီလၢနနၢ်ပၢၢ်ဘၣ်အကီန့ၣ်လီၤ. ပှၤမ့ၢ်လၢဖိၣ်ဃဲသကိးတဂၤအံၤဖဲန့ၣ်အခါန့ၣ်နီၤ, တဲဝဲဒၣ်စီၤပၤလၢဂီၤန့ၣ်မ့ၢ် ယကလဲၤဝဲနုာ်လၢနူၢ်ပူၤဒီး ယကလဲၤမၤစၢၤလီၤနီၤ. သနာ်က့အတလဲၤ အနီၢ်ကစၢ်န့ၣ် သ့ထီၣ်တၢ်ဖိတၢ်လံၤလၢဟံၣ်ပူၤဒီးတဲဝဲဒၣ်အဖိဒီးမါန့ၣ်လီၤ, ပဘၣ်စံၣ်လီၤတၢ်မၤတခိၣ်အံၤနီၤ. ဖဲန့ၣ်အဝဲသ့ၣ်ဒၢးထီၣ်လ့ၣ်ကသ့ၣ်ဒီးဆိကမိၣ်ဝဲဒၣ်လၢကစံၣ်, ဘၣ်ဆၣ်ဒီးစီၤပၤပျဲၢ်ဘီၣ်သ့ၣ်တဖၣ်သ့ၣ်ညါထွဲခံနၤဧၢ, လိၤဝဲသ့ၣ်န့ၣ်လီၤနီၤ. အနီၢ်ကီၢ်န့ၣ် အဝဲသ့ၣ်ဖျဲးဘၣ်ဝဲဒၣ်လါထးလံနီၤ. အဝဲသ့ၣ်ကလဲၤစံၣ်အိၣ်ခူသူၣ်ဝဲဒၣ်လၢဖိၣ်ဃဲအတၢ်လီၢ်န့ၣ်လီၤနီၤ. ဖဲန့ၣ်အခါ ဖိၣ်ဃဲန့ၣ်အိၣ်ဝဲဒၣ်လၢစီၤပၤအနူၢ်ပူၤဒီး စီၤပၤန့ၣ်လဲၤစံးဖိၣ်ဃဲန့ၣ်လီၤ. ဖိၣ်ဃဲဧၢ, နကဘၣ်တဲယၤတီတီန့ၣ်လီၤ. နမ့ၢ်တတဲယၤတီတီဘၣ်ဒ်န့ၣ်နီၤ, နသုကဘၣ်သံကိးဂၤဒဲးန့ၣ်လီၤ. စီၤပၤန့ၣ်တဲအီၤ, နတဲယၤဒ် ခဲခဲအံၤ နသကိးတဂၤအံၤကလဲၤစံၣ်ဖဲလဲၣ်နီၤ. ဖိၣ်ဃဲန့ၣ်တဲအီၤ, အီ ကလဲၤစံၣ်ဝဲဒၣ်တၢ်လီၢ်တတီၤလၢ ယကပာ်ခူသူၣ်အဝဲသ့ၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် စီၤပၤတဲဝဲဒၣ် နမ့ၢ်တဲပျးယၤန့ၣ် အဝဲသ့ၣ်န့ၣ်ကပူၤဖျဲးကိးဂၤဒဲး. ဖိၣ်ဃဲန့ၣ်ဆိကမိၣ်ဝဲဒၣ်လၢ ဖိၣ်ဃဲမ့ၢ်တဲပျးဝဲဒၣ်စီၤပၤတၢ်မ့ၢ်တၢ်တီဒီး အသကိးတဂၤအံၤတသံဘၣ်ယံၤဘၣ်, အဟံၣ်ဖိဃီဖိသ့ၣ်တသံဘၣ်ယံၤဘၣ်, အကစၢ်သ့ၣ်တသံဘၣ်ယံၤဘၣ်န့ၣ်လီၤနီၤ. အဃိန့ၣ် အဝဲတဲပျးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး စီၤပၤလၢာ်ကၠီ, စီၤပၤသ့ၣ်ညါထံဃီန့ၣ် မၢဝဲဒၣ်အပျဲၢ်န့ၣ် လဲၤအိၣ်ခိးဘၣ်ဝဲဒၣ်ဖိၣ်ဃဲအသကိးအဖိမါသ့ၣ်တဖၣ် လၢကလဲၤစံၣ်အိၣ်ခူသူၣ်လၢ ဖိၣ်ဃဲလဲၤပာ်ခူသူၣ်ဝဲသ့ၣ်လီၢ်တတီၤန့ၣ်နီၤ. မ့မ့ၢ်လၢစီၤပၤအပျဲၢ်လၢလူၤဝဲသ့ၣ်တဖၣ်န့ၣ် လူၤလဲၤလိနီၤ. ဖဲန့ၣ်အခါ အပျဲၢ်လၢအလဲၤအိၣ်ခိးတၢ်သ့ၣ်တဖၣ်န့ၣ် လဲၤအိၣ်ခူသူၣ်ထံဃီန့ၣ်နီၤ, ပျဲတုၤတၢ်ဆၢကတီၢ်ဘၣ်ဒီး စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်ထံၣ်ဝဲဒၣ်လံနီၤ. ဖိၣ်ဃဲသကိးတဂၤဟဲလံနီၤ, ဟဲဒၢးလ့ကသ့ၣ်လီၤ ကလဲၤဝဲနုာ်လီၤအိၣ်ခူသူၣ်ဝဲဒၣ်လၢဟံၣ်ဖးဒိၣ်လၢဖိၣ်ဃဲပာ်ခူသူၣ်အီၤဝဲဒၣ်နီၤ. သနာ်က့ ဖဲဟဲတုၤခါမၤယါလီၤ, စီၤပၤအပျဲၢ်အဘီၣ်သ့ၣ်တဖၣ်အံၤ ဖီၣ်ဝဲဒၣ်ဖိၣ်ဃဲသကိးတဂၤအံၤအဖိမါဒီး က့ၤကိးဝဲဒၣ်လၢစီၤပၤနုၢ်ပူၤန့ၣ်လီၤနီၤ. မ့မ့ၢ်လၢဖိၣ်ဃဲသကိးတဂၤအံၤမၤဘၣ်နီၤ, ဘၣ်လဲၤဝဲနုာ်လီၤဝဲလၢစီၤပၤနုၢ်ပူၤဒီးလဲၤတီၣ်ဖျါသးန့ၣ်လီၤ. ဒီးဖဲလဲၤတိလိာ်သးလၢစီၤပၤအခါန့ၣ်နီၤ, စီၤပၤန့ၣ်တဲဝဲဒၣ် ဖိၣ်ဃဲသကိးန့ၣ်လီၤ. မၤသးဒ်လဲၣ်, လီၢ်ခၢဝဲနၤအံၤ နကသ့ၣ်စးဖီၣ်လၢယဖၢခိၣ်, ယမၢနမၤဒၣ်ယဲအံၤ ယဟ့ၣ်လီၤနၤကျိၣ်စ့, ဒီးလၢခံကတၢၢ် တၢ်ကဲထီၣ်သးဒီးနဟံၣ်ဖိဃီဖိ, တၢ်ကဲထီၣ်သးဒီးနဖိနမါ, နဖိနမါသံ, နသ့ၣ်ညါယၤ, နတၢ်ခူသူၣ်သ့ၣ်တဖၣ်န့ၣ် ယသ့ၣ်ညါလၢာ်ကၠီလံတဲဝဲ. လၢန့ၣ် နဖိနမါအနီၢ်ကီၢ်အကၠိၣ်န့ၣ်အိၣ်လၢန့ၣ်နီၤ. ပှၤမ့မ့ၢ်လၢအမါတဂၤလၢအဝဲတ့ထီၣ်ဝဲဒၣ်ထံၣ်အထံဃီန့ၣ်နီၤ, သ့ၣ်ညါဝဲဒၣ်နၢ်ပၢၢ်ဝဲ, သနာ်က့တသးဟ့ဘၣ်. သနာ်က့မ့မ့ၢ်လၢအဖိခံဂၤကၠီၣ်ထံတၢ်လၢ ကွၢ်ထီၣ်ဝဲဒၣ်ဖိၣ်ဃဲအသကိးမဲာ်ဒီးစၢ် ပၢ်, နတၢ်န့ၣ်ပသံလံဧါ, လၢယကဲပူၤကဲမနုၤလီၤနီၤ. ပှၤဖဲန့ၣ်အခါန့ၣ် ဖိၣ်ဃဲအသကိးတဂၤအံၤဘၣ်ရှဲပၠးဝဲဒၣ်န့ၣ်, အိ, ဖဲတၢ်တနံၤန့ၣ် နသုသံလၢာ်ကၠီလံတဲဝဲ. ခီဖျိလၢ ခဲကဲယက့ၤတ့ထီၣ်တၢ်ဒီးယတၢ်အူတၢ်ပူၤအိၣ်ဒီး technology လၢအပတီၢ်ထီဒီးယမၤသကိးတၢ်ဒီးစီၤပၤ, ဒီးယက့ၤတ့ထီၣ်ကဒါအံၤနသုန့ၣ်လီၤတဲဝဲ. ဖဲန့ၣ်စီၤပၤန့ၣ်ကသ့ဝဲဒၣ်လၢာ်ကၠီန့ၣ်လီၤနီၤ. မ့ၢ်လၢဖိၣ်ဃဲဒီး ဃ့ဝံသးစူၤဝဲဒၣ်သကိးန့ၣ်လီၤ. သကိးဧၢတဲဝဲ, ယၤန့ၣ်ယအဲၣ်နသုဟံၣ်ဖိဃီဖိ, ယပာ်နၤဒ်သိးသကိးတဂၤ, သကိးနီၢ်ကီၢ်တဂၤအသိးန့ၣ်လီၤ. သနာ်က့ဖဲနမၢဝဲဒၣ်ယဒွဲၣ်အူအီၣ်ကွံာ်ဝဲဒၣ် နဖိနမါအကၠိၣ်န့ၣ်တဲဝဲ, ယမၤယသးတလီၤဘၣ်တဲဝဲ, ယသးတတိာ်ဘၣ်. ဒီးယပာ်ခူသူၣ်ဝဲဒၣ်လၢတၢ်ဒၢပူၤမူမူနီၢ်နီၢ်ဒီး ဒ်သိးမုၢ်တနံၤ နကခူၣ်လီၤဘၣ်အဝဲသ့ၣ်မူမူနီၢ်နီၢ်န့ၣ်လီၤနီၤ. သနာ်က့ စီၤပၤဒီးအပျဲၢ်အဘီၣ်န့ၣ် ဟဲထံၣ်ဆိန့ၣ်လီၤနီၤ. အဃိန့ၣ် ပတၢ်ခူသူၣ်လၢပပာ်ခူသူၣ်သ့ၣ်တဖၣ်န့ၣ် ခဲလၢာ်န့ၣ်နီၤ, ခဲအံၤစီၤပၤန့ၣ်သ့ၣ်ညါလံ. ဒီးဖဲနကလဲၤအိၣ်ခူသူၣ်ဝဲဒၣ်လၢဟံၣ်တဖျၢၣ်လၢယကတဲာ်ကတီၤနၤန့ၣ်နီၤ, တဲဝဲဒၣ် ဖိၣ်ဃဲတဲဝဲဒၣ်သကိးန့ၣ်, အနီၢ်ကီၢ်န့ၣ် ယၤန့ၣ်လီၤ, ယတဲပၠးဝဲဒၣ် စီၤပၤဒီးစီၤပၤအပျဲၢ်အဘီၣ်သ့ၣ်တဖၣ်လဲၤအိၣ်ခိးနသုခိၣ်န့ၣ်လီၤနီၤ. ပှၤဖဲန့ၣ် ဖိၣ်ဃဲသကိးတဂၤ ဝံဒီးဖိၣ်ဃဲသပှၢ်ပှၢ်သနာ်မၤဘၣ်နီၤ, လၢအပူၤကွံာ်တၢ် ဖိၣ်ဃဲမၤစၢၤဒီဒူၣ်ဒီထၢမ့ၢ်ဧါ, သနာ်က့တသးထီၣ်ဝဲဒၣ်လၢၤဘၣ်, တဲဝဲဒၣ်တဘၣ်နီတမံၤဘၣ် တဲဝဲနီၤ, တဘၣ်နီတမံၤဘၣ်. ပကမၤဝံၤပတၢ်မၤတခိၣ်အံၤ, ပမၤဝံၤဝဲဒၣ်ပတၢ်မၤတခိၣ်မ့ၢ်ဝံၤန့ၣ်နီၤ တဲဝဲဒၣ် ပဝဲဒၣ်ကိးဂၤဒဲးကပူၤဖျဲးန့ၣ်လီၤ. ဖိၣ်ဃဲတဲအီၤမ့ၢ်, သနာ်က့လၢစီၤပၤအဂီၢ်န့ၣ် တမ့ၢ်ယၤန့ၣ်ဘၣ်နီၤ, ကဝံၤဧါတဝံၤဧါန့ၣ် စီၤပၤဆိကမိၣ်ဝဲဒၣ်လၢကမၤသံဝဲဒၣ်ခဲလၢာ်န့ၣ်လီၤ. ဒီးဖဲန့ၣ်အခါစီၤပၤန့ၣ်တသ့ၣ်ညါဝဲဒၣ်ဘၣ်နီၤ, ခိၣ်ဖျီၣ်တခါလၢ ဖိၣ်ဃဲအသကိးတဂၤအံၤ ကဒုးဖျီၣ်ထီၣ်ဝဲဒၣ်နီၤ, ပှၤကညီတဂၤလၢအဝဲသ့ၣ်တ့ထီၣ်ဝဲဒၣ်လၢအမၤကွၢ်ဝဲဒၣ်လၢအပူၤကွံာ်န့ၣ်နီၤ, ကဲဝဲဒၣ် ဖိၣ်ဃဲအသကိးန့ၣ်လီၤနီၤ, လၢအအိၣ်န့ၣ် ဖိၣ်ဃဲအသကိးအခိၣ်နူာ်အတၢ်ဆိကမိၣ်ခဲလၢာ်န့ၣ်လီၤနီၤ. ဘၣ်ဆၣ်ဒီးစီၤပၤန့ၣ်ဆိကမိၣ်ဝဲဒၣ်လၢကဲဝဲဒၣ် အပျဲၢ်ခိၣ်ဆၢၣ်လၢအသံတဂၤန့ၣ်လီၤ. ဒီးဖဲန့ၣ်အခါ စီၤပၤန့ၣ်တဲဝဲဒၣ်ဖိၣ်ဃဲဒီးဖိၣ်ဃဲသကိးန့ၣ်လီၤ, နသုသ့ၣ်ညါယၤ, ယမၢနသုမၤတၢ်မၤတခိၣ်အံၤန့ၣ်နီၤ တဲဝဲ, တမ့ၢ်လၢ ယကမၤအီၣ်ဝဲဒၣ်စံးပှၤယံၤဘၣ်, မ့မ့ၢ်တခီ ယကမၢဝဲဒၣ် ပှၤသ့ၣ်တဖၣ်လၢနသုတ့ထီၣ်မ့ၢ်သ့န့ၣ်နီၤ, ယကမၢဝဲဒၣ်ယပျဲၢ်ယဘီၣ်လၢအသံသ့ၣ်တဖၣ်န့ၣ်, အကဒုကလၤမ့ၢ်ဂ့ၤ အတၢ်ဆိကမိၣ်မ့ၢ်ဂ့ၤ, ဟဲဝဲလီၤလၢအဝဲသ့ၣ်ကိးပူၤဒီး ယကမၢလဲၤထီၣ်ဒုးတၢ်ဒီးဟးလူၤမၤသံတၢ် ဟးလူၤဒုးန့ၢ်ပှၤတၢ်လီၢ်ယဲန့ၣ်လီၤ. ပှၤဖိၣ်ဃဲဒီးသကိးသ့ၣ်ညါဝဲဒၣ်လၢစီၤပၤန့ၣ်လီၢ်ခၢးဝဲကဲကဲအံၤအီၤမၢ်, တမ့ၢ်လၢကမၤတၢ်ဂ့ၤတၢ်ဝါမၢ်, အခီပညီပတ့ထီၣ်န့ၢ်ဝဲဒၣ်တၢ်သ့ၣ်တဖၣ်အံၤမ့ၢ်ဝံၤန့ၣ်, အဝဲကသူအီၣ်ဝဲဒၣ်လၢကဟးလူၤမၤသံပှၤထံဖိကီၢ်ဖိမၢ်နီၤ. ပှၤဖိၣ်ဃဲဒီးသကိးန့ၣ် သ့ၣ်ညါယဲထံဃီန့ၣ်သးတမုာ်နီတစဲးဘၣ်န့ၣ်လီၤနီၤ. ဖဲန့ၣ်အခါ ဖိၣ်ဃဲသကိး တဲဝဲဒၣ် မ့ၢ်န့ၣ်ဂ့ၤလံစီၤပၤ, ခဲအံၤ ယကမၤန့ၢ်နၤပှၤတဂၤအံၤန့ၣ်လီၤနီၤ. အဃိန့ၣ် အဝဲဟံးထီၣ်ဝဲဒၣ်ခိၣ်ဖျီၣ်တခါလၢ အဝဲပုၢ်နုာ်လီၤဘၣ်ဝဲဒၣ်တၢ်ဆိကမိၣ်န့ၣ်နီၤ, ဒုးဖျီၣ်လီၤဝဲဒၣ်လၢပှၤကညီတဂၤလၢတ့ထီၣ်ဝဲဒၣ်ထံဃီန့ၣ်နီၤ. အခီပညီ ဖိၣ်ဃဲသကိးတဘျီညါအံၤအိၣ်ခံဂၤနၤဧၢနီၤ, အနီၢ်ကီၢ်တဂၤ ဒီးလၢအတူၢ်တဂၤ, သနာ်က့အဝဲသ့ၣ်တၢ်ဆိကမိၣ်န့ၣ် တဂၤဃီလီၤနီၤ. ဖဲန့ၣ်န့ၣ် ပျဲတုၤပုၢ်နုာ်ဝဲဒၣ်ဝံၤထံဃီန့ၣ် ပှၤစီၤပၤဒ်သးခုဒၣ်ဆိကမိၣ်ဝဲဒၣ်လၢ အပျဲၢ်အဘီၣ် တဂၤအံၤကတၢၢ်ထီၣ်ကဒါအံၤလံ အဃိန့ၣ်ကမၢဝဲဒၣ်န့ၣ်လီၤနီၤ. ဖဲန့ၣ်အခါမၤယါလီၤ, စီၤပၤန့ၣ် အဝဲထုးထီၣ်ဝဲဒၣ်အဒီဒီး ကွၢ်ဒၣ်လၢဖိၣ်ဃဲအိၣ်ဒီးတဲဝဲဒၣ် ဖိၣ်ဃဲသကိးန့ၣ်လီၤနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, နၤန့ၣ် ခဲကဲအံၤနမၤန့ၢ်ပတၢ်ဖံးတၢ်မၤတခိၣ်ကဲထီၣ်လံအဃိန့ၣ် နသကိးဖိၣ်ဃဲဒီး ပတလိၣ်လီၤဘၣ်လၢၤဘၣ်နီၤ. အဝဲဆဲးသံဝဲဒၣ်ဖိၣ်ဃဲန့ၣ်လီၤနီၤ. ဖဲန့ၣ်အခါမၤဘၣ်နီၤ, ပှၤဆဲးဖိၣ်ဃဲ စီၤပၤဆဲးဝဲဒၣ်ဖိၣ်ဃဲသးနၢ်ပှၢ်ဒီး ဒီထံဃီန့ၣ် ဖိၣ်ဃဲန့ၣ်လီၤဃံၤဖဲန့ၣ်ဒီးသံဝဲဒၣ်ဖဲန့ၣ်လီၤ. မ့မ့ၢ်လၢသကိးတဂၤဒ် ပှၤပူအံၤဒီးညါစီၤပၤန့ၣ်နီၤ, အကစၢ်န့ၣ်အ့ၣ်တဃံးထီၣ်မဲာ်ဒီးမၤဘၣ်ဒီး စီၤပၤပျဲၢ်ဘီၣ်ဝဲဃာ်ဒီဒူၣ်နီၤ. မ့မ့ၢ်လၢအမါဒီးပှၤဖီၣ်တ့ၢ်အီၤလၢတၢ်ကပၤဒီးအဖိသံဒီးပှၤဖီၣ်တ့ၢ်အီၤတၢ်ကိးပူၤနီၤ. ဖဲန့ၣ်အကစၢ်န့ၣ် ဖီၣ်လီၤဒီးဖိၣ်ဃဲဒီး အကစၢ်ညါဟီၣ်လဲၤလိၤနီၤ, တဲဖိၣ်ဃဲဧၢ ယဘၣ်ဃ့ဝံသးစူၤနၤလီၤနီၤ. ခီဖျိလၢယဟံၣ်ဖိဃီဖိအဃိ ခီဖျိလၢယဃိန့ၣ်နီၤ နဘၣ်သံ. ဖဲန့ၣ်မ့ၢ်လၢစီၤပၤဒီး ဖဲအဝဲတပလီၢ်သးဘၣ်အခါန့ၣ်နီၤ, ပှၤတဂၤလၢဖိၣ်ဃဲအသကိးတဂၤအံၤ ဖျီၣ်ထီၣ်ဝဲဒၣ်ခိၣ်ဖျီၣ်ဒီးပၢနုာ်လီၤဝဲဒၣ် အတၢ်ဆိကမိၣ်န့ၣ်နီၤ, ဂဲၤဆၢထၢၣ်သီကၠါထံဃီန့ၣ်မၤဘၣ်နီၤ, သဲးဝဲဒၣ်စီၤပၤအခါက့လၢပၢပၢန့ၣ်လီၤနီၤ. ဝံၤလီၤန့ၣ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ဖဲအဝဲသ့ၣ်ကဟဲကျီဝဲဒၣ်တဃဲၤတဒီအခါန့ၣ်နီၤ, ပှၤတဂၤအံၤသဲးဒ်န့ၣ်သံလၢာ်ကၠီနီၤ. ဝံၤလီၤန့ၣ် အဝဲဖီၣ်ကဲဝဲဒၣ်စီၤပၤအကိာ်ဒီးတဲဝဲဒၣ်စီၤပၤ, ယၤန့ၣ်နီၤ နဆိကမိၣ်ဝဲဒၣ်ယကဲဝဲဒၣ်နပျဲၢ်ခိၣ်ဆၢၣ်န့ၣ်, ယၤန့ၣ်ယကဲဝဲဒၣ် ဖိၣ်ဃဲအသကိးခံဂၤတဂၤန့ၣ်လီၤ. ဖဲန့ၣ်စီၤပၤကၠီၣ်ထံသးလၢနီၤ, ဒီးပှၤတဂၤအံၤလီၢ်ခၢၣ်ကဲကဲအံၤမ့ၢ် ယမၢပၢနုာ်ဝဲဒၣ်လၢယပျဲၢ်ခိၣ်ဆၢၣ်တဂၤအံၤအဂ့ၢ်အကျိၤ တၢ်ဆိကမိၣ်အခိၣ်နူာ်ပၢနုာ်ကဒါလၢအကစၢ် ပှၤမၤဘၣ်, အဝဲသဲးဝဲဒၣ်စီၤပၤခါက့လၢပၢပၢထံဃီန့ၣ် တဲဝဲဒၣ်စီၤပၤ, နမ့ၢ်အဲၣ်ဒိးမၤအိၣ်ဝဲဒၣ်စံးဘှါယ့န့ၣ်နီၤ တဲဝဲဒၣ်, ခဲခဲအံၤ ယကမၤပျးနၤ. ဖဲန့ၣ်အဝဲဒုးဖျီထီၣ်ဝဲဒၣ်စီၤပၤအခိၣ်ဖျီၣ်ဖျဲၣ်န့ၣ်လီၤန့ၣ်နီၤ, အူလီၤဝဲဒၣ်တၢ်အူတၢ်ပီထံဃီန့ၣ်နီၤ, စီၤပၤတၢ်ဆိကမိၣ်ခိၣ်နူာ်သ့ၣ်တဖၣ်န့ၣ် လဲၤဝဲလီၤလၢခိၣ်ဖျီၣ်တခါန့ၣ်ကိးပူၤန့ၣ်လီၤ. ဘျီဝဲပာ်ဃာ်ဝဲဒၣ်ဃဲ, မ့ၢ်လၢစီၤပၤတဲဒၣ်ပှၤသဲးကါက့အါထံအါထံလီၤ စီၤပၤသးပ့ၤနီၣ်သးတ့နီၤ. ဖိၣ်ဃဲသကိးလၢအကဲဝဲဒၣ် ပှၤနီၢ်ကီၢ်တဂၤန့ၣ်န့ၣ် အဝဲလဲၤမၤစၢၤအံၤဝဲဒၣ် အဖိဒီးအမါဒီး လၢအခံကတၢၢ်အဝဲဟဲက့ၤကိးဝဲဒၣ်န့ၣ်လီၤနီၤ. ဟဲက့ၤကိးဝဲဒၣ်လၢဟံၣ်, မ့မ့ၢ်လၢစီၤပၤတဘျီညါအံၤအကစၢ်န့ၣ်နီၤ, ပျဲၢ်တုၤနီၣ်သးတထံဃီန့ၣ် ဝဲသ့ၣ်ညါဝဲဒၣ်လံ ဖိၣ်ဃဲလၢအတူၢ်တဂၤန့ၣ်နီၤ, ဖိၣ်ဃဲသကိးလၢအတူၢ်တဂၤန့ၣ်မး လၢအကဲဝဲဒၣ်လၢပှၤတ့ထီၣ်ဝဲဒၣ်တဂၤန့ၣ်နီၤ, တဲဝဲဒၣ်ယၤလဲၣ်န့ၣ်, စးထီၣ်တနံၤဒီးဆူညါနီၤ တဲဝဲစီၤပၤ, နကဘၣ်ကဲန့ၢ်ယပျဲၢ်လီၤ, နကဘၣ်မၤတၢ်လၢယဂီၢ်, ခဲကဲနပျဲၢ်နဘီၣ်သ့ၣ်တဖၣ်အံၤန့ၣ် ကနၣ်ယကလုၢ်လၢာ်ကၠီတဲဝဲ, မတဂၤမးမၤစၢၤယၤတဘူၣ်ဘၣ်. ပှၤဖဲန့ၣ်အခါစီၤပၤမၤဘၣ်နီၤ, စီၤပၤဘၣ်မၤဝဲဒၣ်လၢဖိၣ်ဃဲသကိးတဂၤအံၤ ကဲဝဲဒၣ်လၢအပျဲၢ်အီၤနီၤ. မ့ၢ်လၢဖိၣ်ဃဲန့ၣ်နီၤ, ဖိၣ်ဃဲသကိးလၢအနီၢ်ကီၢ်တဂၤန့ၣ် က့ၤကိးဝဲဒၣ်ဟံၣ်ဖိဃီဖိလၢအဟံၣ်ဝံၤနီၤ, အဝဲ လဲၤဟံးန့ၢ်ဝဲဒၣ်တၢ်ဒၢလၢအဂၤတဖျၢၣ်လၢပှၤတ့ထီၣ်ဝဲဒၣ်ပှၤကညီန့ၣ်နီၤ. တ့ထီၣ်ကဒါအံၤဝဲဒၣ်အဖိမုၣ်သဒါတဂၤန့ၣ်ဒီး အဖိမုၣ်သဒါတဂၤအံၤဟဲက့ၤကတၢၢ်ထီၣ်ကဒါအံၤဘျီန့ၣ်နီၤ. ဖဲန့ၣ်အဝဲသ့ၣ်ဟံၣ်ဖိဃီဖိန့ၣ် ပှၢ်ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဘၣ်ဆၣ်ဒီးတချုးလၢ အဝဲသ့ၣ်န့ၣ် က့ၤဝဲနုာ်လီၤဝဲဒၣ်လၢစီၤပၤနူၢ်ပူၤဘၣ်အခါန့ၣ် အဝဲသ့ၣ်န့ၣ်မၤဝဲဒၣ်ဒ်လဲၣ်န့ၣ် ကၠီၤထီၣ်ဝဲဒၣ် အဝဲသ့ၣ်အနီၢ်ကစၢ်အကၠိၣ်လၢအဝဲသ့ၣ်အသံန့ၣ်မ့ၢ်နီၤ, ဒီးဖိၣ်ဃဲအကၠိၣ်ဒီးလဲၤခူၣ်လီၤဝဲဒၣ်လၢသ့ၣ်ဖးဒိၣ်တထူၣ်အခီၣ်ထံးအိၣ်ဝဲဒၣ်လၢသဝီကပၤန့ၣ်လီၤ. ခူၣ်လီၤဝဲဒၣ်အံၤ မ့မ့ၢ်လၢဖိၣ်ဃဲသကိးတဂၤအံၤဒ်ပှၢ် နီၢ်ကစၢ်န့ၣ်သူၣ်ဘၣ်ဒိသးဘၣ်ဒိညါနီၤ. ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ်မုာ်လိာ်သးဒီး တူၢ်ဆါသးလၢဟံၣ်ဖိဃီဖိအဂီၢ်, ဒီးလၢခံကတၢၢ်ခီဖျိလၢ အဖိအမါ ဒီးအနီၢ်ကစၢ်အဃိန့ၣ် စီၤပၤန့ၣ်မၤသံဝဲဒၣ် ဖိၣ်ဃဲန့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ်တဲဝဲဒၣ်တဘၣ်နီတမံၤဘၣ်. နသံလၢယဂီၢ်န့ၣ်တၢ်ဘျုးလီၤနီၤ. သနာ်က့ တၢ်တမံၤလၢအဝဲသ့ၣ်တ့ထီၣ်ဝဲဒၣ် အဝဲသ့ၣ်မၤလဲၤထီၣ်လဲၤထီဝဲဒၣ်န့ၣ်နီၤ ကစဲးမၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဃိန့ၣ်ဖဲန့ၣ်ဝံၤ အီၤဒီးဟံၣ်ဖိဃီဖိန့ၣ် လဲၤဝဲနုာ်လီၤဝဲဒၣ်လၢစီၤပၤနူၢ်ပူၤဒီးက့ၤပၢဝဲဒၣ်န့ၣ်လီၤနီၤ. ဖဲန့ၣ်အခါန့ၣ် အဝဲသ့ၣ်တ့ထီၣ်ဝဲဒၣ် technology လၢအပတီၢ်ထီ, ဒီးတဲဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. ပှၤသးပှၢ်တဂၤလၢ်လၢ်လၢ အဝဲသ့ၣ်မ့ၢ်တအဲၣ်ဒိးသံဘၣ် မ့ၢ်အဲၣ်ဒိးအိၣ်ဝဲဒၣ်တစိၤသးန့ၣ်နီၤ, စ့မ့ၢ်အိၣ်န့ၣ်ဘၣ်လီၤ. ဟဲလၢအဝဲသ့ၣ်အိၣ် ဒီးအဝဲသ့ၣ်တ့ထီၣ်ဝဲဒၣ် အမိၢ်ပှၢ်လီၤဂာ်ဝဲဒၣ်ဒ်သိးအဝဲသ့ၣ်အသိးဒီးသးပှၢ်တသ့ဘၣ်, ဒီးကပၢနုာ်ဝဲဒၣ်အတၢ်ဆိကမိၣ်အခိၣ်နူာ်အကလၤသ့ၣ်တဖၣ်န့ၣ်လၢ အဝဲသ့ၣ်တ့ထီၣ်ဝဲဒၣ်အကိာ်ပူၤဒီး ကမူဝဲဒၣ်လီၤစိၤလီၤထီန့ၣ်လီၤနီၤ. ဖဲန့ၣ်ပှၢ်ပှၤသထ့ပှၤကျိၣ်စ့အိၣ်လၢသူၣ်က့သးပှၢ်လၢသးနံၣ် 80 90 သ့ၣ်တဖၣ်န့ၣ်န့ၣ် ပျဲတုၤအဝဲသ့ၣ်နၢ်ဟူဝဲဒၣ်တၢ်ကစီၣ်တထံၣ်ဃီန့ၣ်နီၤ ဟဲဝဲဒၣ်လၢစီၤပၤနူၢ်ပူၤန့ၣ်လီၤ. မ့မ့ၢ်လၢစီၤပၤတဘျီညါအံၤတၢ် ဖိၣ်ဃဲသကိးတလိၣ်မၤတၢ်လၢၤနီၤ, မၢဝဲဒၣ်စီၤပၤန့ၣ်နီၤ ထီထီၣ်ဒၣ်ယဲၢ်မၤယဲၢ်ယဲၢ်ယဲၢ်အံၤနီၤ, စီၤပၤဘၣ်ကဲပျဲၢ်ဒ်ဘၣ်မၤတၢ်ဒ်နကွၢ်ဂ့ၤနီၤ. စးထီၣ်ဖဲန့ၣ်ဝံၤ ပ ပှၤတဂၤလၢကဲထီၣ်ဘၣ်အံၤဝဲဒၣ် ပှၤသထ့လၢအကျိၣ်အါစ့အါတၢၢ်န့ၣ်နီၤ, ကဲဝဲဒၣ်ဖိၣ်ဃဲအသကိးန့ၣ်လီၤနီၤ. ဒီးပူတယုၢ်ဒုးကတၢၢ်ကွံာ်ဒၣ်ဖဲအံၤန့ၣ်လီၤ. ကနၣ်မုာ်ယၤ ကနၣ်မ့ၢ်မုာ်သးပ့ၤနီၣ်ဟ့ၣ်ဂံၢ်ဘါနကၠီတဂၤလဲတဂၤတဆဲးဘၣ်ဆိနီၤနီၤ. ဒီးလၢခံကတၢၢ် ပကစဲးကနၣ်ဒံးနီၤ, နကၠီတၢ်ဆၢကတီၢ်မ့ၢ်အိၣ်န့ၣ် ကဟဲတဲပၠးနသု ဘၣ်ဃးဝဲဒၣ်လၢဖိၣ်ဃဲဒီးစီၤပၤမ့ၢ်ဂ့ၤ, တၢ်အဲၣ်တၢ်ကွံအဂ့ၢ်မ့ၢ်ဂ့ၤ, ဟံၣ်ဖိဃီဖိအဂ့ၢ်မ့ၢ်ဂ့ၤ, နသုအဲၣ်ဒိးကနၣ်ဝဲဒၣ် ပူမနုၤလဲၣ်မနုၤလဲၣ်န့ၣ် နသု comment လီၤ, နသုတဲပၠးနကၠီဖဲ နကၠီဟဲဖးမ့ၢ်ဝံၤ နကၠီကတဲပၠးနသုန့ၣ်လီၤနီၤ. တၢ်ဘျုးကိးဂၤဒဲး, မ်ယွၤကဆိၣ်ဂ့ၤဘၣ်ပဝဲဒၣ်ကိးဂၤဒဲး, ဒီးမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ. တၢ်ဘျုး.